ဝဲဒံးခး ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒါယၤဒီးလံနီၤ, တဂီၤညါဒီး ပကဟဲဟုးအီၣ်ပှၢ်နီၤ ဒီပုၢ်ဝဲၢ်နီၤ, မဟါဒီးပတီၢ်လီၤဒီး ပကလဲၤခူၣ်တက့ၢ်ဒီးနီၢ်ခုမီၤမီၤ တဂီၤညါကမၤလၢနၢၤနၢၤမီၤ, မုၢ်နၤဒီးမူခိၣ်ကၠိဒီးနၤဒီး ပကမၤလၢ အဝဲဒၣ် ပကဟုးအီၣ်လၢပှၤမူခိၣ်ကၠိကဆဲးတဘၣ်ဘၣ် ပဆိကမိၣ်ညၣ်ထီၣ်မးနီၤ, ဆိကမိၣ်သးတဂီၤညါကဟဲဟုးအီၣ်ဟုးဒီပုၢ်ဝဲၢ် ပှၤလၢမုၢ်ဝါသူလ့ၤသူလ့ၤ, ခါဒီးဘၣ်တသူလ့ၤတဘၣ်နီၤ, တကိးဂီၤဒီး ဆိကမိၣ်ပာ်လီၤဒီးဃုဝဲဒီး မူခိၣ်ကၠိဒီနၤလီၤ ဒီပုၢ်ဝဲၢ်မုၢ်နၤဒီး ဆိကမိၣ်မူခိၣ်ကၠိကဘၣ်တီၤ ပကန့ၢ်အီၣ်ညၣ်ဘိနီၤ, မ့ၢ်တဲလၢကီးလၢဝဲ I go to the river ဒီး I go to cut fish ဒီး ဆိကမိၣ်ဒီး fish ဒီး ပကန့ၢ်အီၣ်တဘိနီၤ ဃုမီၤနီၤ, ဆိကမိၣ်ကမၤပှဲၤဘိလဲၣ် ဃုမီၤ တၢ်တထံၣ် မၤတဘိ လၢနၢ်လၢဝဲလီၤ တဝိဒီး ဃုအီၣ်ဘၣ်တကိးဒီးညၣ်လၢသူမှဲကျိနီၤ ဒီပုၢ်ဝဲၢ်, ဒီပုၢ်ဝဲၢ်, ဃုအီၣ်ဘၣ်တကိးကွၢ်နီၤ, ဘၣ်ကွၢ်တဝိက့နီၤ, မ့ၢ်, Let's go. မ့ၢ်ဘၣ်အါဃီ, တၢ်တဂီၤညါဒီး ပဆိကမိၣ်ပဟဲဟုးလၢသူမှဲကျိဒီး ပကထီၣ်ဟုးဖဲ ထံလဲၣ်ဖိထီၣ်ဟုးဘၣ်ညၣ်လူၢ်ဘိမးဒီး ပကဟးထီၣ်ကွၢ်ကွၢ်ရီၤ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 ဂီၤဒံးက အဝဲဒၣ်ဘၣ်ခၢးဘၣ်ဘၣ်ညၣ်ဝၣ်သိလၣ်ထီၣ်, ဘၣ်ဘ့ၣ်ဘၣ်ဒီးညၣ်ဖိပ့ၤ ဘၣ်ဟုး ဘၣ်ကိးပှၤနီၤ တနံၤညါ ညၣ်ဘၣ်, ဘၣ်ညၣ်ဆှုၣ်ဘိ, မ့ၢ်အီၤခုဘၣ်, ဝါ, လီၤတံၢ်ကျါ လီၤတံၢ်ကျါ, အံၤညၣ်စုၣ်တဘိ တတဝီန့ၣ် ညၣ်စုၣ်တဘိဒီပုၢ်ဝဲၢ်, ညၣ်မတၤတဘိလဲၣ် ဒီးဒီပုၢ်ဝဲၢ် ဒီပုၢ်ဝဲၢ်, စၢ်ပနူဖံး, ယတဲဘၣ်ယၤနီၤ, ယတဲတလီၤဘၣ်နီၤ လၢကီၢ်လီၤဘၣ်, စၢ်ပနူ စၢ်ပနူ ဖံးနီၤ, ယမံၤနီၤ, ယစုၣ်နီၤ ဒီပုၢ်ဝဲၢ်, စၢ်ပနူဖံး, ဂ့ၤမး, ဖံး tiger, ဖံး tiger နီၤ ဒီပုၢ်ဝဲၢ်, ဘီသိၣ် ဘီသိၣ်, တၢ်ဘိန့ၣ်ကဲ ညၣ်ဆှုၣ်ထီၣ်ခိၣ်မး, အံၤကနၣ်ဒီးခုဘၣ်အံၤ ညၣ်ဘၣ်သိလၣ်ဒီပုၢ်ဝဲၢ်, သိလၣ်ခံဘိနီၤ, ဒိယဲနီၤ, ယဲၢ်ဘိနီၤ ဒီပုၢ်ဝဲၢ်တဝီညါဒီး, ဖံး five နီၤ, လီၤတံၢ်ကျါဒီးခုဘၣ်နီၤ, လီၤတံၢ်ကျါလီၤ, ညၣ်စုၣ် ညၣ်ဘၣ်သိလၣ် ညၣ်ဘီသိၣ်, ညၣ်မတၤသ့ၣ်ညါဘၣ်လီၤကဘီသိၣ်တဲဘီသိၣ်လီၤနီၤ ဃုမီၤနီၤ, ဘၣ်ခၢးဘၣ်တီၤပန့ၢ်အီၣ်တဝ့ၢ် ဒီပုၢ်ဝဲၢ်တနံၤညါ, ပကလဲၤထီၣ်ဟုးလၢထံလဲၤဖိတဘိနီၤ, ပကလဲၤထီၣ်ဟုးထံလဲၤဖိတဘိလီၤဒီး, ပဟုးကွၢ်ကွၢ်ထံလဲၤဖိတဘိန့ၣ်, န့ၢ်ကျီယၢ်ဘၣ်သ့ၣ်သ့ၣ် ယဆိကမိၣ်န့ၣ် အဝဲမူခိၣ်ကၠိက ညၣ်ဘၣ်သိလၣ်ထီၣ်မး, ဘျီဒီးပကလဲၤထီၣ်ထံလဲၤဖိတဘိ မ့ၢ်ကတၢၢ်လီၤ ပကထီၣ်ဟုးအဖီခိၣ်တစဲးမုာ်လီၤ, ဘျီဒီးပကလဲၤထီၣ်ဟုးလိၣ်ထံလဲၤဖိလၢဝဲဘိလီၤ, ဃုမီၤနီၤ, ကဲဒီပုၢ်ဝဲၢ်နီၤ, ထီၣ်ဟုးမုၢ်ကီးလၢချံပူၤန့ၣ် ညၣ်ဆှုၣ်ခံဘိ, ဟုးလီၤဖဲတၢ်လီၢ်မး, ညၣ်ဆှုၣ်ဖိနီၤ ဒီပုၢ်ဝဲၢ်, ညၣ်ဆှုၣ်ဖိဘၣ် အဂီၢ်ဒိက့ၤ တၢ်ဘိဒိကဲး လၢဘိဆံကဲး လၢဘိ, တၢ်ဘိဆံကဲးနီၤ, မ့ၢ်တၢ်ဘိအဂီၢ်ဒိကဲးအံၤ, ဒီးညၣ်သံၣ်တဘိနီၤ, ညၣ်သံၣ်တဘိ, မ့ၢ်န့ၢ်သၢဘိဒီးနီၤ, အဘၣ်ဒီးလံနီၤ ခုဘၣ် နီၤ, ဒီပုၢ်ဝဲၢ် ပကထီၣ်ဟုးလၢထံလဲၤဖိလီၤဘျီညါ, မုၢ်ကီးဆိကမိၣ်ကထီၣ်ထံလဲၤဖိလၢဟုးပယီၤဝါဒီးဖဲထံဒီးဆိကမိၣ်, ဟုးပယီၤဒီးဘါညါကဲနီၤ, ဘိခံဘိန့ၣ်ဃးဃ့နီၤ ဃုမီၤနီၤ, ကဲပကလဲၤထီၣ်ဟုးလၢထးနီၤ ဒီပုၢ်ဝဲၢ် ဃဲဆိညါဒ်နီၤ, ညါဒ်န့ၢ်သၢဘိနီၤ တဝီညါ, ညၣ်သံၣ်ဒုးဒိၣ်တၢ်ဂ့ၤမး ဒီပုၢ်ဝဲၢ်, ဝၤကဖီလီၤဖိ, ဖီလီၤလီၤဂာ်နီၤ ခုပၢ်လီၤ လီၤတံၢ်ကျါ, ညၣ်စုၣ်လီၤနၤ ဒ့ခံမးထီလဲၣ်, တၢ်လီၢ်န့ၣ် တဘ့ၣ်စးဘနူၤ, အကဲ, ညၣ်ဆှုၣ်လီၤနၤကဲ, ညၣ်စုၣ်နၤဒ့ခံဖုၣ်န့ၣ်, နဒ့ခံဖုၣ်, အီလၢဘိထီနီၤ, ညၣ်ခါညၣ်ဆှုၣ်ထီခိၣ်, ညၣ်ဆှုၣ်ထီခိၣ်, တၢ်လီၢ်စးဘနူၤဖံး, တၢ်လီၢ်နၤဒ့ခံထီဒီပုၢ်ဝဲၢ်, ညၣ်သၢဘိဒီးလံ ဒီပုၢ်ဝဲၢ်, တံၢ်ကျါလီၤနီၤ ဃုမီၤနီၤ, လီၤတံၢ်ကျါ ပလဲၤတဟီၣ်ဟုးဘၣ်တကိးလၢထံလဲၤဖိဒီး, သၢဘိဃးဃ့နီၤ ဃုမီၤနီၤ, မ့ၢ်လီၤတံၢ်ကျါ, မ့ၢ်, မ့ၢ် လီၤဃံဟီကၢ်ခုဘၣ်, ဘၣ်ဟူးက့ၤနီၤဘိ, ဘၣ်ဘ့ၣ်, ဘၣ်ခံဘ့ၣ်, ညၣ်ဝဲသူလၢ်မ့ၢ်ဃိဘၣ်, တံၢ်ကျါဒီး, ဘၣ်ခံဘ့ၣ်ခိၣ်, ဒီပုၢ်ဝဲၢ်, ဘၣ်ညါ ဝဲသူလၢခံဘ့ၣ်ဒီးမ့ၢ်ဘၣ် ညါဝဲသူလၢခံဘ့ၣ်နီၤ ဒီပုၢ်ဒီဝဲၢ်တဘီညါ ဖဲဘ့ၣ်ခံဘ့ၣ် ဖဲဘ့ၣ်ခံဘ့ၣ် ကိးညါဝဲစဲးနီၤ မ့ၢ် လီၤလဲၤဂီၤစဲး မ့မ့ၢ်ဘၣ်ဘၣ် ဟဲမ့ၢ်ဂီၤဒီးကနီၤ လၢမုၢ်နၤန့ၣ် မူခိၣ်စူၤန့ၣ်မ့ၢ်ဟဲ ဘၣ်ခၢးဘၣ်ဘၣ်ဘၣ် ဟဲဘူၣ်ဘၣ်မုၢ်နၤဃီ ယပျံၤထံ ယပျံၤထံ ပျံၤထံလီၤ ပျံၤထံ ညါတီၢ်ဘိဒံးမ့ၢ် အိၣ်လဲၣ်ဘိဟီဒီး န့ၣ်ဒီးလံ ညါဘီၣ်သိၣ်နီၤ ဖံးစၢ်ဘိနိၣ် tiger မၤတဲဒ်ဒီးဘၣ် ဒီးအလီၤခါညါဆှၢကဲဒီး မ့ၢ် တမ့ၢ်အိၣ်ဒၣ်ဆှၢ ညါတလိၣ်အိၣ်ဒီးအကံၣ် မ့ၢ် ညါကံၣ်ကံၣ် ညါမတ့ၢ်ဘၣ် ညါမတ့ၢ်ဘၣ် လဲၤဃုာ်ဒီးလီၤ ဒီပုၢ်ဒီဝဲၢ် ဃုာ်ပျးလၢနိလီၤန့ၣ်နီၤ မ့ၢ် ဃုာ်ပျးထံၣ်ဘၣ်ခၢးဘၣ် ညါကမၤထီၣ်ဘူးဘူး မ့ၢ် ညါလူၤညါကမၤနီၢ်ကမ မ့ၢ် လဲၤဃုာ်ဘၣ်တကိးဒီးနီၤ ဒီပုၢ်ဒီဝဲၢ် ဘၣ်ဟိးလီၤဘူးဘၣ်, ညါတဟဲထီၣ်ယဲၢ်ဘၣ်ကါတဲလီၤ, တဟဲထီၣ်လိာ်ကွဲဘၣ်ဘၣ်ဒီးညါ, ဘၣ်ဘိဘှီ, ဘၣ်ဘိမုၢ်နီၢ်, လီၤတံၢ်ကျါ ဘၣ်ဒံးတဘိဒံးဒီပုၢ်ဒီဝဲၢ်, မ့ၢ်, မ့ၢ်ညါ, ဝဲသိလၣ်ဖိတဘိ, ပျၢ်ဘိခံဘိနီၤ, ပျၢ်ဘိခံဘိအါထီၣ်တၢ်လဲၣ်, ဘၣ်တအီၣ်ဖိလီၤ, မ့ၢ်, အထီၣ်ယဲၢ်ဘၣ်ဟီဘၣ် ညၣ်ဘၣ်ဃုဘၣ်, ဝါ, ဟိးမးတဲာ်တီၤပာ်ဒီးဃုဘၣ်, လၢဟဲခီန့ၣ် ထီၣ်ဒီးဖှဲးညါဝဲသိလၣ်, တဘ့ၣ်ဘ့ၣ်သွါမးဒီပုၢ်ဒီဝဲၢ်, အညၣ်တခီ, တမ့ၢ်ညၣ်ဝဲသိလၣ်နီၤ, ညၣ်သိလၣ်ဘၣ်တဘ့ၣ်, ညၣ်တခီခံဘိ, ထံဆးလီၤ လီၤတံၢ်ကျါထံဆးလီၤ, ညၣ်တဝံၤနီၤ ဒီပုၢ်ဝဲၢ်, မုၢ်ဂၤဒီးဖှဲးနီၤဝဲန့ၣ်, မုၢ်လံယီၤဒီးတခွဲဘိ, မုၢ်တပှၢ် ခူန့ၢ်ထီၣ်က့ၤလၢမူခိၣ်ဃဲ, ညၣ်တခီနီၤ, ညၣ်တခီ, ညၣ်တခီယခံမ့ၢ်ဂီၤနီၤ, ညၣ်တခီတခီလီၤနီၤ, လီၤဃါညၣ်ဂီၤမဲလီၤ တၢ်မ့ၢ်အိၣ်တခီလီၤ, ခီကလီၤန့ၣ်, အိၣ်ဒီးဘ့ၣ်ဘၣ်ညါ, အိၣ်လီၤဃါတခီဖိလီၤ, အဖီလာ်တအိၣ်ဒီးဘ့ၣ်ဘၣ်ယၤန့ၣ်, ညၣ်တခီ, ဒ်သိးဒီးတဲာ်ဖြး, ညၣ်တခီဖိနီၤ ဒီပုၢ်ဝဲၢ်နီၤ ပကဆွံလီၤဆိလီၤနီၤ, ညၣ်သၢဘ့ၣ် ဘ့ၣ်လီၤ, မုၢ်ကီၢ်ထံၣ်ညၣ်မၤလၢဘိဖးဒိၣ်ညါ, ဖဲဟဲလီၤမုၢ်ကီၢ်န့ၣ်, လၢဝါပာ်ဟီဒီးနီၤ, လၢဝါပာ်ဟီနီၤ, မုၢ်ဂၤကျါယီၤတခွဲဘိဒ်လံ, မုၢ်မး, ယဲဒၣ်ယမ့ၢ်ပဲတခွဲယတန့ၢ်အီၣ်ညၣ်ဘၣ်, မ့ၢ်န့ၢ်မုၢ်က့, အမ့ၢ်ထုးက့န့ၣ် မုၢ်တံၢ်, မ့ၢ်တန့ၢ်ဘၣ်နာ်က့, ဟဲယၤ, လီၤတံၢ်ကျါဒီးခုဘၣ်, ကျါဂ့ၤမး, အအိၣ်လၢပှၢ်ချၢလၢတၢ်ဘူ, မ့ၢ်ဘၣ်ဘၣ်လၢဟဲက့ၤညိဟီဒီးပှ့ၤလီၤပှၤတက့ၢ်, ဘၣ်လၢပှ့ၤလီၤပှၤဝံၤလၢဟဲက့ၤညိ, ဘၣ်ကွံာ်ဝဲဂီၢ်ပယါတၢ်လီၢ်ခံထံၣ်နီၤ, ဘၣ်ခဘၣ်ဘၣ်ဘၣ်တၢ်ညါအိၣ်ဝဲဘၣ်ဒီးခါန့ၣ်, ဟုၣ်ဝဲဝဲတၢ်ကျးခံကထံၣ်မး, ဘၣ်ယၤ, ဘၣ်, ညါမ့ၢ်ကဘၣ်တဘိ, ဝဲဘၣ်တလါ, ဘၣ်တဘိ, ဘၣ်တဘိ, ဘၣ်လီၤခါန့ၣ် ဟုၣ်ဝဲဝဲလီၤထံနီၤ, မ့ၢ် ဘၣ်လၢညါခိၣ်စိးဖိဘိလီၤ, ဘၣ်ဒီးတဘိလံနီၤ ခုဘၣ်နီၤ, ဘၣ်တဘိ, တံၢ်ကျး, မုၢ်ကီးဘိဘၣ်ဘၣ်, မ့ၢ် တၢ်ကဟုၣ်လီၤလီၤ ဒီပုၢ်ဒီဝဲၢ်, ကလါက့မုၢ်နီၤ ခုဘၣ်နီၤ, ဘၣ်ခဘၣ်ဘၣ်ဘၣ် ညါဘၣ်တီလါဘ့ၣ်ဘ့ၣ်နီၤ, ဘၣ်တီဘၣ် ဘၣ်ဘိဘိခုဘၣ်, ဘၣ်ဘိ, ဝါ, ညါဘၣ်သိလါမ့ၢ်ယၤ, ဘၣ်တဘိကါ, ခံဘိ, ဒီးဘိခံဘိ, ဒီးညါစု, မုၢ်ကီးမ့ၢ်ဟဲဟုၣ်ဆိလ့ၣ်နီၤ, ညါဒ်လဲၣ်ခုဘၣ်, ညါဘၣ်သိလါလဲၣ်လဲၣ်န့ၣ်, ဖးဒိၣ်ညါ ကစံၣ်လီၤကရၢခုဘၣ်, မ့ၢ်ဧါ, မ့ၢ်ဒ်, ဘိကန့ၢ်လၢၤဘၣ်ဟီ, သၢဘိနီၤ, ညါသၢဘိဒီပုၢ်ဒီဝဲၢ်, က့ၤဟုၣ်ဘၣ်တကိးအံၤလၢထံလဲၤဖိနီၤခုဘၣ်နီၤ, မ့ၢ်, အတီလီၤသးထံလဲၤဖိလီၤဒီပုၢ်ဝဲၢ်နီၤ, က့ၤကွၢ်ဒီပုၢ်ဝဲၢ်ဒီပုၢ်ဝဲၢ်န့ၣ်ညါနီၤ, ဟဲထံလဲၤဖိလၢတဘိန့ၣ်ညါနီၤဒီပုၢ်ဝဲၢ်နီၤ, ကဲးဖိလၢကဲနီၤ ဘိကလံၤကုခံလံနီၤ ခုဘၣ်နီၤ, ညါနီၤဒီပုၢ်ဝဲၢ်, ညါစုဖိသၢဘိနီၤ, ဒီးညါဖိပြံဖိပြီၤ, တိလိာ်သးဒီးလၢထံလဲၤဖိလၢဝဲတဘိနီၤ. ညါဘၣ်ခုဘၣ်. မ့ၢ်ဧါ, မ့ၢ်ဧါ, ညါဘၣ်သိလၢ်ဧါ, ဝါ, အူလီၤတံၢ်ကျါဒီး, အံၤလီၤဂာ်လီၤတဲာ်တဘိ အလီၤတဲာ်တဘိမ့ၢ်ယဲခုဘၣ်, မ့ၢ်ဘၣ်ဟီ, မ့ၢ်ယမဲာ်မ့ၢ်တမဒုဟီကါ, အူ, အဂီၢ်ဒိၣ်မးခုဘၣ်နီၤ, မ့ၢ်သိလၢ်လိၣ် ဃုပျးဒီးဘၣ်ဒီးတဘိခံဘိ တၢ်ဆိၣ်ဂ့ၤလီၤနီၤ. ဘၣ်တဘိခံဘိ ဘၣ်ပှဲၤဘိလဲၣ် ဘၣ်ယသၢဘိလွံၢ်ဘိညါမး, လီၤတဲာ်လံဟီ, ဘၣ်ယဘၣ်လွံၢ်ဘိ, ဒီးဘၣ်ယလီၤတဲာ်ဖျါတဘ့ၣ်, မ့ၢ်ဧါ, ကဘၣ်လွံၢ်ဘိန့ၣ်, အဂီၢ်သွါမး ညါဘိသိလၢ်လိၣ်နီၤခုဘၣ်နီၤ, သွါဒီး, ဘၣ်လွံၢ်ဘိဝဲ, ဘၣ်အိၣ်ဒံးခံဘိဒံး, အိၣ်လီၤ, မၤလံဃီ, လီၤမၤလံတရၣ် ခံဘိန့ၣ်ဃးကျံလၢခုဘၣ်, ခံဘိဘၣ်ဘၣ်အိၣ်ဒံး, မ့ၢ်ကအိၣ်လၢတၢ်တီလီၤတဘိဒီး တထံၣ်န့ၣ်, အလီၤတဲာ်ကါ, အိၣ်လွံၢ်ဘိဒီး, က့ၤဒီးလၢထံလၢဖိလၢဝဲဘိနီၤ, မ့ၢ်, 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 ကဲဒီပုၢ်ဝဲၢ်နီၤ ဟဲလီၤတုၤလၢထံလဲၤဖိလၢသီတဘိဒီးလံနီၤ, မ့ၢ်, ပကဟဲဟုၣ်ပယီၤကွၢ် ပကန့ၢ်ကဒီးညါဘိဘိယၤနီၤ ခုမ့ၢ်နီၤ, မ့ၢ်ခုဘၣ်, ပကဟးသၣ်ပၢ်ဝါရီၤရီၤညါဝဲသိလၢ်မ့ၢ်ထံၣ်ဒီးပကလူလီၤနီၤ, မ့ၢ်, ဘၣ်တခီနီၤဒီပုၢ်ဝဲၢ် မ့ၢ်သၣ်ကွၢ်န့ၣ်ခုဘၣ်, ဟုၣ်ပယီၤယၤ ဘၣ်တီၢ်ဘၣ်ဘိဘိဧါ ခုဘၣ်. ဝဲ ညၣ်ဖိပြံန့ၣ် ဃးက့လံ ဃုဘၣ်, ခၢၣ်သွံအီၤန့ၣ် လီၤတံၢ်ကျးနီၤ. ဝါ, န့ၢ်ခံဘ့ၣ်ဒီး ဃုဘၣ်, ဝါ, လီၤတံၢ်ကျး, ကနးကနးနီၤ ဃုဘၣ်, ထံဆါလီၤနီၤ, မ့ၢ် ဝါ, တၢ်ဘ့ၣ်ညၣ်ဝၣ်သိလါမ့ၢ်ဝဲလဲၣ် ညၣ်ဂုၢ်, ညၣ်ဝၣ်သိလါ, ညၣ်ဝၣ်သိလါဘ့ၣ်ဖးန့ၣ်, ဝါ, ဒိပျံၤ, မ့ၢ်ဒီး ဃုဘၣ် အကျၢၤစံၣ်လီၤကဒါသူမွဲကျိ, ဃုဘၣ်, ထုးလီၤလၢပကုၢ်ပူၤ, တၢ်ဒိၣ်ကတၢၢ်, ဒိၣ်ကတၢၢ်လီၤဒီး, ညိလီၤပှီၢ်ခံ, ညိလီၤပှီၢ်တဂ့ၤ, ညိလီၤဒုးကျိးဝဲလဲၣ်, ညၣ်နီၤဒီး, မ့ၢ်, ပျၢ်ဘိခံဘိ ပျၢ်ဘိခံဘိလီၤ ဆိကမိၣ်ကလဲၤခိၣ်ဝဲတဝဲတက့ၢ်မးလီၤ, ပှၤမူခိၣ်စူၤဒိၣ်, မ့ၢ်အခိၣ်ဒုးကဘ့ၣ်ပူၤဘ့ၣ်ပူၤဘ့ၣ်, လွံၢ်ဘ့ၣ်နီၤ ဃုဘၣ်နီၤ, ဟဲလီၤလၢထံလၢဖိလၢသီတဘိ တတဝီန့ၣ်ညၣ်ယဲၢ်ဘိနီၤ ဒီပုၢ်ဝဲၢ် ကွၢ်က့ၤမး, အဂီၢ်ဒိၣ်တဘ့ၣ်လီၤနီၤ ဃုဘၣ်နီၤ, တံၢ်ကျး, ဟးဂူာ်ဘၣ်တကိးဒီးနီၤ ဒီပုၢ်ဝဲၢ်, မ့ၢ်, မ့ၢ်, ကဲ, ဒီပုၢ်ဝဲၢ်, ဝဲဒၣ်ကဟုလီၤဒီးလီၤနီၤ, ဟးဟုအီၣ်ဘၣ်တကိးညၣ်ဖိပြံနီၤ ဒီပုၢ်ဝဲၢ်, ဘၣ်ကွၢ်အီၤဃုဘၣ်, ဘၣ်ကွၢ်, လဲၤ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 , ကွၢ်, ညၣ်တဖျါဒံးဘၣ် လၢတဲဒၣ်ခီဆူၣ်လၢအဝဲ အခီဆူၣ်မ့ၢ်တဲခဲကီးန့ၣ်, အခီမ့ၢ်တဲဘျီန့ၣ် နဟဲဟုအီၣ်န့ၣ် ညၣ်ပျံၤအါ, မ့ၢ်ခီတဲလၢကီတဲ, အခီဒ်တယံာ်ဘၣ်တဲလဲၣ်နီၤ, ညၣ်ဖိပြံန့ၣ် တၢ်မ့ၢ်ကိၢ်ကိးနံၤကိးနံၤတဲချ့ဃုဘၣ်, အခီတဲဘျီဒိၣ်တဲဒၣ်န့ၣ်, တၢ်ဟုဘၣ်ညၣ်, ဖိလဲၣ်လဲၣ် ညၣ်ဘၣ်ဃုဘၣ်, ဝါ, ညၣ်ဂုၢ်အီၤ, အညၣ်အိၣ်, ဘၣ်, တကုာ်ဖးထီတကုာ်နီၤ, ခံက့ၤဒီးနီၤ, ဘၣ်ဆိၣ်ဆိၣ်ဝါလံနီၤ ဃုဘၣ်, ဘၣ်ဒီးညၣ်အိၣ်ဘိဒံးနီၤ, မ့ၢ်, အဂီၢ်လၢညၣ်ဝၣ်သိလၣ် န့ၢ်အီၤလၢညၣ်အိၣ်နီၤ, ညၣ်အိၣ်ဘံ, နီၢ်မ့ၢ်ဒိၣ်ဘၣ်ဒံးနီၤ, ဘၣ်ဝဲန့ၣ်ခီဒံးစၢ်ဘိ, ဒီပုၢ်ဝဲၢ်, မ့ၢ်ဒၣ်ဘၣ်ဝဲလၢန့ၣ်ခီမုၢ်ဘိနီၤ, လၢတၢ်ယီၤခါခဲကိးညၣ်အိၣ်ညၣ်ဂုၢ်ဒီးပျဲ, ဟးက့ၤဘၣ်တကိး, မုာ်မး, မုာ်မး မ့ၢ်အီၣ်, တံၢ်ကျါဝဲန့ၣ်နီၤ, တအီၣ်တနံၤတအီၣ်နီၤ, မ့ၢ်, အဒံးတဲတဘူၣ်ဘၣ်နီၤ, မ့ၢ်, မ့ၢ်တအီၣ်ဂီၢ်အီၣ်ဂီၢ်ဒံးဒီပုၢ်ဝဲၢ်မ့ၢ်ဟးဒံးယၤဒုးအီၣ်ဘၣ်, နီၤ, မ့ၢ်, မ့ၢ်တအီၣ်ဂီၢ်တအီၣ်ဂီၢ်ဒံး, အဒံးတဲတဘူၣ်ဘၣ်နီၤ ဃုမနီၤ, မ့ၢ် တၢ်လဲၤဟုးလၢအကဲထံလဲၤဖိဝါ လဲၤပီနခံ, ကဲ ဒီပုၢ်ဒီဝဲၢ်အံၤနီၤ လ့လဲၤလဲၤလီၤလၢတၢ်ကသ့က့ၤထီၣ်လၢအခိၣ်ကျါဒုး, လ့ဒီးသ့ၣ်ဖိဝၣ်ဖိထီကပၤ, ဖျါဂ့ၤမးနီၤ, လ့အိၣ်တဖျၢၣ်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 ကတၢၢ်တၢၢ်နီၤ ဒီပုၢ်ဒီဝဲၢ် ညၣ်အီၤ ညၣ်ဒုးလီၤ, ညၣ်ဒုးလီၤခုဘၣ်, မ့ၢ်အီၤ, ဝါ, လီၤတံၢ်ကျါဒီးခုဘၣ်ဧၢနီၤ, အူအူ, ဘၣ်ကတၢၢ်လီၤ ထံဆးနီၤခုဘၣ် အကတၢၢ်လီၤနီၤ, ဝဲဒၣ်, ဒီးဝဲ, အအိၣ်နၤဟဲက့ၤက့ၤလီၤန့ၣ်ယခွဲးန့ၣ်, ပှၤကဘၣ်မဲာ်ညါအီၤဒီးဂ့ၤထံ, ဘျီဒုးကွံာ်ဒၣ်ချ့ခံဝါယဲဘၣ်, ဘၣ်ဒံးခီဒံး, ဘၣ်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 ဒံးဘၣ်ဒံး, ဒိးတဲလၢခီၣ်ထံးလၢထံကီၢ်မ့ၢ်တဲာ်ခဲကီး, ထံကီၢ်မ့ၢ်တဲာ်န့ၣ်နီၤခုမိၢ်, ဟဲမၤလီၤတကးလၢတဲ, မုာ်လီၤအဘူးယဲ, နဟဲမၤလီၤတကးဘျီဒီး, ကၢလီၤကဝးဝးဘျီဒီးဟုးဒီးပှၤ, မၤပှၤနီၢ်ခံခိၣ်, ကမၤပှၤဖးဒိၣ်တခိၣ် ပှၤဖိဆံးတခိၣ် ကမၤအီၣ်ဒီးညၣ်နီၢ်ဒိၣ်ယဲ, ညၣ်ကမၤဒံး ညၣ်ကမၤအိၣ်ဒံး, ညၣ်ကမၤဒီးညၣ်ပျံၤန့ၣ်, ညၣ်ပျံၤန့ၣ်အိၣ်, ညၣ်ပျံၤအိၣ်ခုဘၣ်, ခဲကိးအခီၣ်တဲာ်ဘျီကဲထီၣ်နိၣ်လီၤ, လီၤတံၢ်လီၤ, ဟးစၢ်ကွၢ်တၢ်ဃၢၤထံကထံၣ်, ဘျီဒီး, ယကလဲၤဟုးထဲလၢထံကထံၣ်လီၤဒီး, ပလဲၤထီၣ်ဟုးဝဲထဲလၢထံကထံၣ်ဒီး ပှဲၤတဝဲဘျီ ယကလဲၤဃီၤလၢန့ၣ် ပကဟုးထံကထံၣ်, အန့ၢ်ပှဲၤဘိလီၤခုဘၣ်, န့ၢ်ဘျုးဘိညါ, န့ၢ်ပှဲၤဘိဒီးမး, ဘိတဆံအိၣ်ဘၣ်, မၤဒီး, အိၣ်ဘျုးဘိဃုဘိနွံဘိနီၤ ဘိတဆံဘူးကိးဃီ, မၤဒီး, နီၤ, အိၣ်ဘၣ်ဘၣ်နီၤ, ဃိးဘိ, န့ၢ်ဃိးဘိနီၤ ဒီပုၢ်ဒီဝဲၢ်တဘီညါ ကဲဒီပုၢ်ဒီဝဲၢ်, တဘီညါ ပန့ၢ်ညၣ်ဝၣ်သိလၣ်ဃိးဘိနီၤ ဒီပုၢ်ဒီဝဲၢ်, ပှၤဂ့ၤမးနီၤ ညၣ်ဝၣ်သိလၣ် တလဲၤနီၤ, သးခုဝဲ သးခုဂ့ၤတၢ် မ့ၢ် ခီတဘၣ်, မ့ၢ်ကိၢ်လီၤကဘီကဘီလီၤ, တၢ်မ့ၢ်တအၢဘၣ်ဒီး, စ့ခါအံၤဒီးမုၢ်ကိၢ်ဆါမး, နီၢ်ခုဘၣ်နီၤ, တၢ်မ့ၢ်တအၢဘၣ် ခါခါအံၤမုၢ်ကိၢ်ဆါမး, 8 နၣ်ရံၣ်ဘျဲၣ်လံနီၤ ထိၣ်ဖိလံၣ်ဖိဟးဃုအီၣ်ဒီးဆၣ်ဒီးလံ, မၤဘၣ်ဘၣ်ဒီး, လိၣ်လိၣ်ကန့ၢ်အီၣ်ဒီး တနံၣ်ဂီၢ်နံၣ်ဂီၢ်, ဘၣ်ခုဘၣ်, မ့ၢ်ကလဲၤဝံၤဒီးကုယၤ, OK, ကဲ ဒီပုၢ်ဒီဝဲၢ်, ကိးဘၣ်တကိး, ကၠီဒါနီၤ ကၠီဒါကလဲၤဟုးလၢထံလဲၤဖိဝါနီၤ, ကိးဘၣ်တကိးကန့ၢ်အထီၣ်ညၣ်ဖိတဘိခံဘိယါနီၤ, ဖးထံဖိနီၤ ဒီပုၢ်ဒီဝဲၢ်, ဘၣ်တီၢ်န့ၣ်ခုဘၣ်, ခီထံမ့ၢ်မိၢ်နီၤ နၢ်ဟူတၢ်လၢၤဘၣ်, နၢ်တဂ့ၤဘၣ်, ခီထံဖိနီၤ ဒီပုၢ်ဒီဝဲၢ်, ကဲ ဒီပုၢ်ဒီဝဲၢ် ကၠီဒါဟုးလီၤပှၤလံ ခဲခဲ, ကၠီဒါလဲၤဟုးလီၤပှၤလၢထံလဲၤဖိဝါနီၤ, ဆၢကတီၢ်ဖဲအိၣ်ခိးကၠီဒါ, ဃုအီၣ်ညၣ်ဒီးပကက့ၤအီၣ်ဘၣ်ကိးလၢတၢ်ဒိးနီၤ ဒီပုၢ်ဒီဝဲၢ်, ပဒိးကၠီ ဒီပုၢ်ဒီဝဲၢ်, ဝံၤမး, ပဒိးကၠီ, လၢဒီးမူလဲၤအိၣ်ဆံးန့ၣ်လီၤတံၢ်ကျါနီၤ ဒီပုၢ်ဒီဝဲၢ်, ပဒိးကၠီထီၣ်ဂ့ၤမး စ့စ့ခါအံၤထံထံဒီးနီၤ, ကၠီဘီကပုာ်လၢကလီၤ ဒီပုၢ်ဒီဝဲၢ်နီၤ, ကဲပကိးပဒိးကၠီနီၤ ဒီပုၢ်ဒီဝဲၢ် ပဒိးကၠီဂ့ၤမးနီၤ ဒီပုၢ်ဒီဝဲၢ်, ကဲပဒိးကၠီဒီးနီၣ်ဘၣ်ယမုၢ်ဂၤညါ, မုၢ်ဂၤအီၣ်ဝဲဝံၣ်မး. ပဒိးကၠီနီၤ, ဘီကပုာ်လၢကလီၤဝဲ, အဂီၤဂီၤကဲဒ်ဘီကပုာ်လၢကလီၤနီၤ, ပက့ၤက့ၤကျဲအီၣ်ဒီး မ့ၢ်လဲၤအူထံနီၤ ဒီပုၢ်ဒီဝဲၢ်, ဝံၣ်လီၤတံၢ်လီၤဝဲ, ဒိးကၠီလဲၤလဲၤနီၤ ဒီပုၢ်ဒီဝဲၢ်, ကၠီဘီဘီလီၤဝဲ, ပဒိးကၠီ ပဒိးကၠီ. က့ၤအီၣ်ဆိတၢ်ဒိးထံနီၤ ဒီပုၢ်ဒီဝဲၢ်. ညၣ်ဒ်လီၤ, ဝါ, မ့ၢ်အီၤ, လီၤတံၢ်ကျါဒီး ကၠီဒါတဲန့ၣ် ညၣ်စုဖိတဘိနီၤ ဒီပုၢ်ဒီဝဲၢ်, ခဲပက့ၤအီၣ်ပဒိးဒိးဝံၤလံနီၤ, က့ၤအီၣ်တကဲဖိလီၤနီၤ ဒီပုၢ်ဒီဝဲၢ်, ပဒိးဒိး, ကွၢ်, စပျးညၣ်စုဖိဒံး, အဂီၢ်ဒိးယၤကုဘၣ်, အဂီၢ်ဒိးယၤ, ဟါ, နဲသိးကဒီဖီ, မ့ၢ်ဧါ, ဒီးဖးဒိၣ်ညါနတဲန့ၣ်သီးကဒီဖီထံ ကယၤတဘၣ်မး, မ့ၢ်အီၤ, ဝါလီၤတံၢ်ကျါဒီးမ့ၢ်န့ၣ်နီၤ, မ့ၢ်တလဲၤဟုးဘၣ်မးတန့ၢ်အီၣ်ဘၣ်ဘၣ်နီၤ ခုဘၣ်နီၤ, မ့ၢ်လဲၤဃီၤဝါပာ်ဘၣ်တအီၣ်ဘၣ်နီၤ, မ့ၢ် ခါဒုးညါဒုးဘၣ်တခီသုးမူနီၤလဲၣ်, မ့ၢ် ပအီၣ်က့ၤန့ၢ်ဘီကဆူယၤ, ခိၣ်အီၣ်ဒၣ်မ့ၢ်တၢ် ပအီၣ်ဒိ တထံၣ်ခံထံၣ်လီၤမး, တပဃုအီၣ်ညၣ်ပဒိထီန့ၣ်, ဘၣ်သးအီၣ်ဒီးတက့ၤဒီးပထီၣ်သး, ဝါ, ခုပၢ်, လီၤတံၢ်ကျါဒီး, အူ, ပျၢ်လီၤတက့ၤဒီးအက့ၤစံၣ်ထံကျါ ပျၢ်လီၤတက့ၤ, ဒီပုၢ်ဒီဝဲၢ်, ဖးဒိၣ်ကံအဒိမးန့ၣ် မုၢ်ဝါဟီၣ်ဘိန့ၣ် ခုဘၣ်, ဒိၣ်ကဲးနီၤ, ကနၣ်ဝဲလၢကိးသီန့ၣ် ကြီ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 , မုၢ်ဝါဟီၣ်ဘိအိၣ်လံ, မုၢ်ဝါဟီၣ်ဘိ, မုၢ်ဝါဟီၣ်ဘိဆံးဖးဒိၣ်ညါမး, အဂီၢ်ဒိၣ်ဆံးဖးဒိၣ်ညါ, ညါန့ၣ်ညါဆူဘျုးဘိနီၤ, လွံၢ်ဘိ, လွံၢ်ဘိနီၤ, ဒ့ဘိ စးဘိနိဖံး စးဘိနိဖံးလီၤဒီး တမုၢ်ဂီၤခီလီၤဒီးသံလံ, ပဟုးတၢ်လီၤဒီးန့ၣ် ဘၣ်တီၢ်ထံကထံကဲနီၤ, ဘၣ်တီၢ် ညါဝါသိလါနီၤ, လွံၢ်ဘိ, တၢ်ဘိဆံးကတၢၢ်လီၤ, တၢ်ဘိဒီး ညါဆူတမံၤကဲနီၤ, ညါဆူလွံၢ်ဘိဒီပုၢ်ဒီဝဲၢ်, သ့ၣ်ညါန့ၣ် ညါဆူဘိ, နဒုးခံမဲသူဒီးတၢ်လီၤနီၤ, နဒုးခံမဲသူနီၤ, ကဲဒီပုၢ်ဝဲၢ်နီၤ ညါဖးဒိၣ်တဘိဒီပုၢ်ဒီဝဲၢ်အံၤ တၢ်တဖးဒိၣ်ဘိအံၤဒီး, နီၢ်ခုမိၢ်ဂီၢ်, ကွၢ်ဂ့ၤတီကဒီးဒီးခုဘၣ် ဘၣ်ဆိဆိဝါနီၤ, ကဲဒီပုၢ်ဒီဝဲၢ် ဃုအီၣ်ညၣ်, တနံၤအံၤန့ၣ်ပှဲၤအံၤလီၤနီၤ, န့ၣ်ပှဲၤလီၤဒီပုၢ်ဝဲၢ်, လူလီၤပျးဟံၣ်ခုဘၣ်, ညါတစဲးဖိကဲနီၤ ခုမိၢ်နီၤ, တဂီၤညါ, ဘၣ်တီဝံၤလံ, ဘၣ်တီဘၣ်ပဃုအီၣ်မးတဘၣ်ကဘၣ်ဒီပုၢ်ဝဲၢ်, မ့ၢ်ဒီး, ကွၢ်ညၣ်အိၣ်ဘိမးသံဒံးဘၣ် ညါညၣ်တနံၤညါအံၤနီၤ ဒီပုၢ်ဒီဝဲၢ်, ပှဲၤအံၤလီၤဒီပုၢ်ဝဲၢ်နီၤ, အိၣ်တစဲးဖိကဲနီၤ ခုမိၢ်နီၤ, လီၤတံၢ်ကျါ ဘၣ်တအီၣ်မူနီၤလံ, ဘၣ်တအီၣ်လံနီၤ, ကဲဒီပုၢ်ဝဲၢ်နီၤ ပက ခိးက့ၤလၢတက့ၢ်နီၤ, ဘၣ်က့ၤန့ၢ်ဘီကဆူလၢဟံၣ်ဒံး, က့ၤပာ်ဆိပှၢ်, က့ၤပာ်ဆိပှၢ်နီၤ, ပာ်ဆိပှၢ်လီၤဒီး ပပာ်ဆိညၣ်ဖိ, ဒီးပခိးဒီးတက့ၢ်ပျၢ်ဖိဒီး နီၢ်ခုမိၢ်မုၢ်သးအီၣ်တက့ၢ်, နီၢ်ခုမိၢ်မုၢ်သးအီၣ်ဒၣ်နမ့ၢ်ထီၣ်သးအီၣ်ဘၣ်လၢဘျီကွဲ, ကဲဒီပုၢ်ဝဲၢ်နီၤ ခါခါဒီးပဟုးပှၢ်ဝံၤလံနီၤ ပန့ၢ်ညၣ်ဒီးကဘၣ်တခၢၣ်သွံနီၤ, တခၢၣ်သွံဒီးဘၣ်လံခုမိၢ်နီၤ, နမုၢ်သးချီဆံအီၤသ့သ့ညါဆူဖိဘျုးဘိညါန့ၣ်ညါ, လီၤဒီးပက ခိးဒီးတက့ၢ်ပျၢ်ဖိဒီးဒီပုၢ်ဝဲၢ်နီၤ, နီၢ်ခုမိၢ်ဒဲးအီၤဒီးပဒိးကၠီ ညၣ်ဖိဒီးဘၣ်တအီၣ်ဖိနီၤဒီပုၢ်ဝဲၢ်နီၤ, တနံၤညါဘၣ်တီယဲနီၤခုမိၢ်နီၤ, ညၣ်ဖိကလံၤကုၢ်ခံတနံၤညါဒီပုၢ်ဝဲၢ်, မုၢ်ဟါလီၤဆိကမိၣ်သးကလဲၤဒီးနီၢ်ခုမိၢ်ကလဲၤခိးတက့ၢ်လၢအါအါလီၤတဂီၤညါ, တီလီၤလၢကလဲၤခိးတက့ၢ်, တီလီၤလၢကလဲၤခိးတက့ၢ်အါအါမး, မုၢ်ဟါလီၤမူခိၣ်ကၠိဒီးနၤ, မူခိၣ်ကၠိဒီးနၤဘျီဒီး ဆိကမိၣ်သး မူခိၣ်ကၠိကဒီး ဟးဃုအီၣ်တက့ၢ်တဘၣ်ဘၣ်မး, ပကဟဲဃုအီၣ်က့ၤလၢပှၢ် ဘၣ်ညီတီယဲနီၢ်ခုမိၢ်နီၤ, န့ၣ်တဝ့ၢ်ဖိနီၤ, ဘျီဒီးဆိကမိၣ်ပက က့ၤထီၣ်ပာ်ပှၢ်ဘျီဒီး ပက့ၤထီၣ်ပာ်ညၣ်ဆိလၢဟံၣ်ဘျီဒီး ပကဖဲလီၤခိးဒီးတက့ၢ်တဘ့ၣ်ခံဘ့ၣ်ဒီးတဝ့ၢ်, ဒိးဟဲကွၢ်ဒီပုၢ်ဝဲၢ်တကဲး ဘၣ်တတိၢ်ဖိကဲ, ကဲ, ပကခိးဖဲ ဘ့ၣ် 10 ဘျဲၣ်မး, ပကတိၢ်မး တိၢ်န့ၣ်မထီၣ်သး လဲၤပ့ၤအီၣ်ဘၣ်တကိးမထီၣ်သးခဲကိးနီၤ, ကဲဒီပုၢ်ဝဲၢ်နီၤ တခါဒီး က့ၤထီၣ်ပာ်ညၣ်ဖိဝံၤလံနီၤဒီပုၢ်ဝဲၢ်နီၤ, ပကဟဲလီၤခိးတကိးလၢတက့ၢ်နီၤဒီပုၢ်ဝဲၢ် လၢသူမှဲန့ၣ်နီၤ, လၢသူမှဲန့ၣ်လီၤ, တၢ်ကွၢ်လီၤကွၢ်လၢသူမှဲန့ၣ်လၢပှၤလီၢ်ခိၣ်ဒၣ်ဒီပုၢ်ဝဲၢ် ကတ့ကတိၢ်, တၢ်တဘ့ၣ်ပှၤလီၢ်ခိၣ်တဒဲးဘၣ်ဒီး ကခိၣ်ပယီၤလၢပှၤလီၢ်ဒၣ်ဒီး မ့ၢ်အံၤပူၤယွၤအံၤပူၤဘူးဒီးယၤတဘၣ်ဒံးဘၣ် ဃုကွၢ်ဒံးလၢပူၤတထံၣ်ဒံးဒီပုၢ်ဝဲၢ်ပူၤလၢ ပူၤဟဲလၢပာ်ဖိသၣ်ဃုပူၤတဘၣ်လၢၤဘၣ်ဒီး အိၣ်လၢဆူယဲၢ်, လၢဆူလီၤဒီးမိၢ်ပှၢ်တအိၣ်လၢၤဘၣ် ပူၤပှၤကျိ တၢ်ကၠိကဟးထီၣ်လံကီးန့ၣ်နီၢ်ဃုမိၢ်နီၤ အမိၢ်ပှၢ်ဟး အပူၤအိၣ်ဒံး ခီဒံးကခူၣ်ပျဲဝဲတၢ်ဂီၤကျိၤဆူဒံးနီၤ, မ့ၢ်အိၣ်ဒၣ်ကသွံ အိၣ်ဒီးနီၢ်ဃုမိၢ် န့ၣ်တဘ့ၣ်လံနီၤ ဒီပုၢ်ဝဲၢ်နီၤ, နီၢ်ဃုမိၢ်တဲမ့ၢ်န့ၢ်အီၤ 10 ဘျဲၣ်ကဲလီၤယၤဃုမိၢ်, က့ၤပြံဒၣ်ဝဲယၤ, န့ၣ်ဆိဒံးဆိကမိၣ်မိၢ်ပှၢ်အိၣ်ကဲလီၤ, ပူၤဂီၤကျိၤဒီးတၢ်မုၢ်ကိးဆူ က့ၤလၢပူၤ ဘူးကဲးနီၢ်ဃုမိၢ်နီၤ, တၢ်မ့ၢ်မိၢ်ပှၢ်သွါဘၣ်နီၤ, သွါဘၣ်ဆိဝဲနီၤ, ဒိးကွၢ်ဒီပုၢ်ဝဲၢ်နီၤ ဘ့ၣ်ခံဘ့ၣ်နီၤ, ဘျီဒီးပက က့ၤဒဲးအီၣ်ဘၣ်တကိးလၢမထီၣ်သးနီၤ, မထီၣ်ပဲလိလဲၣ်ဒီပုၢ်ဝဲၢ် မထီၣ်ပဲလိ, ဘၣ်ဒဲးအီၣ်လၢသးဘီၣ်ဘီၣ်န့ၣ်အဝံၤ, အသးဘီၣ်ဘီၣ်ကျါ, အသးတဘီၣ်ဘီၣ်ဘၣ်ကျါန့ၣ် အီၣ်တသ့, ဘၣ်ကျါန့ၣ်, ပှၤဘ့ၣ်ပှၤနီၤ, ဒီးယထံၣ်မ့ၢ်ပှၤန့ၣ်, အိၣ်ခံဘ့ၣ်, တၢ်ဘျုး, ခံဘ့ၣ်, ဝါအိၣ်ခံဘ့ၣ်အီၤခုဘၣ်, တၢ်ဘျုးလီၤနီၤ, အိၣ်ခံဘ့ၣ်ကဲန့ၣ် ပှၤကဲကဲနီၤ, လီၤတဲ, ပှၤလီၢ်ခိၣ်တန့ၢ်ဘၣ်တၢ်ဘ့ၣ်, ဖိသၣ်ဃုဝဲကျိၤတဘူၣ်ကဘၣ်ဘၣ်. ကၠီန့ၣ်န့ၣ်. တၢ်ပူၤပူၤဆီလီၤတကျၢၤ, အိၣ်ခံဘ့ၣ်ဒီး, အိၣ်ဖဲ, ကွဲးဘၣ်သ့ၣ်နီၤ, ခူၣ်တဆူန့ၣ်ခံဘ့ၣ်ယဲတၢ်ဘျုးတဆံးခီ, ဒီပုၢ်ဝဲၢ်ကဲအီၣ်ဘၣ်တကိးလၢမုၢ်ထီၣ်သးတိၢ်နီၤ, ညၣ်ဖိခၢၣ်သွံးဧါနီၤ ဃုမနီၤ, ဝံၤနီၤ, ဝံၤဝံၤလီၤ. န့ၣ်သၢဘ့ၣ်လံ ဒီပုၢ်ဝဲၢ် ခံဆူသၢဘ့ၣ်အိၣ်လၢတဆူဝဲဘၣ်ယဲ, အမိၢ်ပှၢ်အိၣ်ဧါ အိၣ်လီၤတ့ကျါ, ပူၤပူၤလဲၣ်, မိၢ်ပှၢ်ပြံဒၣ်မ့ၢ် မ့ၢ်ကမူၣ်န့ၣ် မ့ၢ်ကမူၣ်, ခိၣ်မူနီၢ်ဘၣ်ဝဲပူၤလီၢ်မး, လီၢ်မးဘၣ်. ဒိးဝဲမ့ၢ်ကဲး လီၤတ့ကျါမ့ၢ်, ဘ့ၣ်လီၤလံ ဒီပုၢ်ဝဲၢ်နီၤ လွံၢ်ဘ့ၣ်, ကဒိးဟဲကွၢ်ဒီပုၢ်ဝဲၢ်နီၤ လွံၢ်ဘ့ၣ်ယဲၢ်ဘ့ၣ်လီၤ, မ့ၢ်, ဘၣ်ကိးလၢမုၢ်ထီၣ်တၢ်နီၤ, လီၤယဟးခူၣ်ဆိကဒီး, မ့ၢ်, ဟးကွၢ်က့ၤယၤပူၤ ကဲဒီပုၢ်ဝဲၢ်ထံၣ်ဒီးဆူလီၤန့ၣ်လီၤ, အိၣ်ဘူးလိာ်သးလီၤ နကွၢ်လၢပှၤလီၢ်ခိၣ်တက့ၢ် ဒီပုၢ်ဝဲၢ်, နနၢၤလီၤနီၤ ဃုမနီၤ, မ့ၢ်, အဝံၣ်ဒ်သိးပှၤလီၤနီၤ ဘၣ်ဒီးဃုကိးမုၢ်ဂီၤလီၤနီၤ, ဃုကိးမုၢ်ဂီၤ အိၣ်ကိးမုၢ်ဂီၤလီၤ ဒီပုၢ်ဝဲၢ်, ဘၣ်လၢလီၤခါယဲ, လီၤလၢသီကွ့ၢ်ကွ့ၢ်ယဲလီၤ, က့ၤလၢတသွါဘၣ်ဒၣ်မ့ၢ်, က့ၤပြ့ တဘ့ၣ်တိလံက့မး ကံၢ်ဘီကါဒီး, ကံၢ်ဘီ, ကံၢ်ဘီမ့ၢ်က့ဘၣ်, နဒိးဝဲစဲး, လၢဘ့ၣ်လီၤလံ ဒီပုၢ်ဝဲၢ် ယဲၢ်ဘ့ၣ်လံ, မ့ၢ်, လွံၢ်ဆူယဲၢ်ဘ့ၣ်, မ့ၢ်ခုကွၢ်ပူၤဝဲဘှဲဒီပုၢ်ဝဲၢ်, ဖိသၣ်လီၢ်ခူၣ်အါ, ဖိသၣ်နီၢ်ဒိၣ်ယၤတဘၣ်ယဲၢ်ဘၣ်, မ့ၢ်, မ့ၢ် ကဲဒီပုၢ်ဝဲၢ်ထံၣ်တဘ့ၣ်ဒီးလံနီၤ, ဘၣ်ဃုအီၣ်တက့ၢ်လၢသ့ၣ်ကဆူးဝါဆူးဒီပုၢ်ဝဲၢ်, မ့ၢ်လဲၤထီၣ်လၢက့ၤဘၣ်ထီဒိၣ်အါ, မ့ၢ်က့ၤဘၣ်ထီဒံး ပှၤလဲၤစၢ်မ့ၢ်တၢ်ယံာ်နီၤ ဖိမ့ၢ်နီၤ, မ့ၢ်တၢ်မ့ၢ်တၢ်ဘၣ်ဒဲးဂီၢ်နီၤ, ဖဲအီၤဒီးပှၤဟံၣ်ဂီၤထံးလီၤဒီပုၢ်ဝဲၢ်, တိလံမ့ၢ်, နီၢ်ဃုမ့ၢ်, ဃုလီၤထံးဒီးတိ, အပူၤဘူးယဲဒီးအါလၢအိၣ်တဘ့ၣ်နီၤ, မ့ၢ်လၢမဲာ်ယီၤန့ၣ်အါလၢအိၣ်ခံဘ့ၣ်, ဘၣ်ဃုကွၢ်ဘၢဘၢလီၤဒီပုၢ်ဝဲၢ် ဃုအီၣ်က့ၤဘၣ်အါဘၣ်, ဃုဘ့ၣ်လံဒီး, ဃုဘ့ၣ်လံ, တၢ်ခါလံ, ညါဃုဘ့ၣ်လံ, အဃုက့ၤမး လၢဝံၤဆိမး, အပူၤအိၣ်ဖဲလဲၣ်နီၤ, မ့မ့ၢ်လၢဝံၤတထံၣ်အပူၤလံ, တၢ်မ့ၢ်အိၣ်ခံဝံၤမး, တၢ်ဝံၤတထံၣ်အပူၤ ခူၣ်လၢဒုးဟါနီၤ, မ့ၢ်, ယကဲယဲတက့ၢ်လၢ, အမိၢ်ပှၢ်ပြံကဒံလီၤ တၢ်မ့ၢ်သးအပူၤဘူး, အိၣ်ဖဲဒံး, မ့ၢ်ဧါ, မိၢ်ဘျ့, က့ၤမိၢ်ဘျ့ဒီးတၢ်ဘ့ၣ်န့ၣ်, က့ၤဖး, ဂီၢ်ဒိဒီးတၢ်ဘ့ၣ်နီၤ, ဂီၢ်ဒိလီၤတၢ်ဘ့ၣ်န့ၣ်, မ့ၢ်, မ့ၢ်အီနွံဘ့ၣ်ဒံးဒီးဝဲန့ၣ်, အဘၣ်တကိးလၢတက့ၢ်, တပထီၣ်တၢ်တိၢ်နီၤလၢၤဘၣ်, တိၢ်လံဒီးခုမိၢ်, ဘူးဘူးဒီး အိၣ်ခံဘ့ၣ်ဒီးခုမိၢ်, ဝါ မ့ၢ်ဧါ, တ့ကျးခုမိၢ် ဘူးဘူးလီၤဝဲ, အဂီၢ်ဒိၣ်အခုဘၣ်, ဘူးတကဲဒီး, ဒီပုၢ်ဝဲၢ်နီၤ ခံဘ့ၣ်နီၤ မိၢ်ဘ့ၣ်ဖးဘ့ၣ်, ထံဃီလီၤနီၤ, ဒွးကဲ ဒွးကဲ, ဘူးဘူးလီၤ, ဃုကွၢ် ဃုကွၢ်ဒီးခုမိၢ် တၢ်ကျးလၢက့ၤပူၤဘူး, တၢ်တဘ့ၣ်ပူၤယီၤလဲၣ်, ပူၤယီၤဒိၣ်ဒိၣ်က့ဘၣ် သုမ့ၢ်န့ၣ် ယဲဆိကမိၣ်, အိၣ်ခံဘ့ၣ်ဧါခုဘၣ် ပူၤယီၤယဲန့ၣ်, နီၤ, တၢ်သ့ၣ်သ့ၣ်အိၣ်ခံဘ့ၣ်သ့ၣ်သ့ၣ်လီၤ, အိၣ်ဖဲဒီး ပူၤယီၤဒိၣ်ဒိၣ်ဘၣ်နီၤ, မိၢ်ပှၢ်ဟူးဒီး ကရဲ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  မ့ၢ်ဘ့ၣ်ဆံးဘျဲၣ်လံ ဒီပုၢ်ဝဲၢ်ခါခါဒီး ပန့ၢ်အီၤတက့ၢ်, ခိၣ်တက့ၢ်မ့ၢ်ကီးလဲၣ်, ဒီးခိၣ်တက့ၢ်နီၤ, အိၣ်ခံဘ့ၣ်ဒီးပှၤတၢၢ်ဒီး, မ့ၢ်ဧါ, အိၣ်ခံဘ့ၣ်နီၢ်ကီၢ်ဒီးနီၢ်ဃု မ့ၢ်ဧါခုဘၣ်, ဒီးခွါဒံး ဆိကမိၣ်သးအိၣ်တဘ့ၣ်, ခံဘ့ၣ်, ခံဘ့ၣ်နီၤဒီပုၢ်ဝဲၢ်, မိၢ်ဘ့ၣ်ဖးဘ့ၣ်, မ့ၢ်, လၢတက့ၢ်မးဒီး မိၢ်ဘ့ၣ်ဖးဘ့ၣ်အဲၣ်လီၤသးဒ်ဒီး ပကညီကဘၣ်အဲၣ်လီၤသးဒ်, ဒီးခုဘၣ်, မ့ၢ်, မုၢ်ကူထီၣ်လံနီၤ, နၣ်ရံၣ်ဆံဘျဲၣ်လံကဲဟီဒီး, မ့ၢ်, အဟုးတပှၢ်ဖးယံာ်ညါဒီး ဝါ, အိၣ်ဒံးဘ့ၣ်ဒံးနီၢ်ဆါဒံး, မ့ၢ်ဧါ, အိၣ်ခံဘ့ၣ်ပူၤဘူးဘူး, ဘၣ်ဆိဆိဝါဒီးလီၤတံၢ်ကျါဒီး, ဃိမုၢ်, ဃိမုၢ်, တၢ်, ဆိကမိၣ်သးလၢတၢ်နံၤညါကွၢ်က့ၤပူၤသ့ဘၣ်ဟီ, ဆိကမိၣ်ကန့ၣ်, ဃုအီၤလၢညါ, မ့ၢ်အီၤတက့ၤနီၤ, တံၢ်ကျါလီၤဝဲ, က့ၤနီၤ, ပူၤဂီၤကျိမ့ၢ်နခိၣ်မူပှၢ်ကိးဘ့ၣ်ဘၣ် က့ၤလၢဟဲခိၣ်မုၢ်, ခိၣ်မုၢ်, မုၢ်လီၤတံၢ်ကျါဃုဘၣ်, က့ၤဘၣ်ထီၣ်နၢ်သ့ၣ်ပလဲၤကိၣ်ပူၤယွၤယဲဘၣ်, အဝဲဒၣ်မ့မ့ၢ်လၢ ယခိၣ်ဒံးဖိခွါနံၤလၢန့ၣ် ကွၢ်ပူၤယွၤမး မ့ၢ်ဃုဘၣ်, အိၣ်ဘ့ၣ်လီၤ အိၣ်ဘ့ၣ်လီၤ ဘ့ၣ်နီၣ်ဒိ, ဃ့လံ, တံၢ်ကျါလံတဘ့ၣ်, ဃုတၢ်တပနံၤဒီး, ဃုအီၤတက့ၤလၢ သူမှဲကျိနံၤနီၤ ဒီပုၢ်ဒီဝဲၢ်, သူမှဲကျိဒုးဒံးစ့ၢ်ခါထံထံနီၤဃုဘၣ်နီၤ, အစံအီၤလၢခံလါသၢလါ, လၢခံလါ, ခံဘ့ၣ်, မ့ၢ်ဧါ, ဝါ, ကဲနီၤ, အိၣ်လီၤတံၢ်ကျါဒီးဃုဘၣ်, နီၤ, လီၤတံၢ်ကျါ, ခံဘ့ၣ်ဒီပုၢ်ဝဲၢ် တဆူန့ၣ်ခံဘ့ၣ်ဘျုးဆူလံဃုဘၣ်ဧၢ, တဆူန့ၣ်ခံဘ့ၣ်ဘျုးဆူ, ဂီၤညါပှၤဖိသၣ်တဟဲခိၣ်တၢ်ဘၣ်, တၢ်ဆိတၢ်မူခိၣ်စူၤ, တဲလၢမ့ၢ်ဟးဂီၤပှၤသ့ဒီး, တ့, ဘၣ်သ့ၣ်သ့ၣ်ညါပူၤပြံထီၣ်ယဲ, တၢ်ကနံၣ်ကနံၣ်ယဲ, တၢ်မ့ၢ်တၢ်, ပဘၣ်ဟဲမ့ၢ်ဂီၤမးဃုဘၣ်နီၤ, မ့ၢ်, ကဲဒီပုၢ်ဝဲၢ်နီၤ, တခါဒီးကခူက့ၤခံဘ့ၣ်လီၤနီၤ, တခါဒီးထံၣ်ဘ့ၣ်တဝံၤလံနီၤ, ကဃုန့ၢ်ဒီးလၢခါဃုတဝံၤဒီး, ဟ့ၣ်ကွၢ်ဒီးဒီပုၢ်ဝဲၢ်နီၤ ဘ့ၣ်ခံဘ့ၣ်ဧါနီၤ, တၢ်တခါဒီးပှၤလီၢ်ခိၣ်လံနီၤ ပတန့ၢ်ဘၣ်နီၤဒီပုၢ်ဝဲၢ်, ပှၤခိၣ်တန့ၢ်ဘၣ်မ့ၢ်ခူၣ်မုၢ်ယဲ အလီၢ်ခံဘ့ၣ်ခံဘ့ၣ်မး, အဝံၤတဆံးဘၣ်ဒီပုၢ်ဝဲၢ်, ကရမၤလၢမ့မ့ၢ်တက့ၤပြံကိးခံဘ့ၣ်, မ့ၢ်အပူၤယီၤဘၣ်ခိၣ်ကဲဘၣ်ဃီ, မ့ၢ်ကပုၢ်ဖဲဒီး, ပူၤလီၤမၢ်ညီနီၤ. ပူၤယီၤဘၣ်ဒီးက့ၤဘၣ်က့ၤဘီန့ၣ်, က့ၤဘီဧါဘၣ်, ဆိကမိၣ်န့ၣ်မး, မ့တမ့ၢ်ဘၣ် မ့မ့ၢ်က့ၤပြံကြၢးကအိၣ်ခံဘ့ၣ်မး, ပူၤဖးယီၤက့ၤဘ့ၣ်ဒီး သ့ၣ်ညါန့ၣ်, ယကခူၣ်တုၤလၢန့ၣ်လီၤတက့ၤဘ့ၣ်, က့ၤယီၤဖဲလဲၣ်ယီၤန့ၣ်, ယဂီၢ်လီၤသးမ့ၢ်တုၤဒ်န့ၣ်, ခူၣ်ဒံး မ့ၢ်လံ, က့ၤဘီဖးဒိၣ်, ဘီဘ့ၣ်ဒီးပူၤကတဲဒံးဘၣ်, ဖးဒိၣ်ကံဒီးပူၤဒီးဝဲ, ဒိၣ်ကတၢၢ်လီၤတဂီၤညါ, ဘၣ်ဃးပူၤကတဲဒံးဘၣ်, မ့ၢ်, ဟဲညိထီၣ်ဆိလီၤလီၤ, အအိၣ်ဒံးအဟုဘၣ်, ဆိကမိၣ်ဘၣ်အိၣ်ဒံးဘ့ၣ်ဒံး, ဒီးတကဲက့ၤတက့ၤဘီဒီး ဘၣ်အိၣ်ဒံးအမိၢ်ဘ့ၣ်, မ့ၢ်တုၤလီၤဒီး, အပူၤကတၢၢ်မး, အိၣ်လၢၤဘၣ်, အိၣ်တဘ့ၣ်ဒီးနီၤ, အိၣ်တဘ့ၣ်, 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 တဲနၤတဘ့ၣ်, အိၣ်တဘ့ၣ်ဒံးခုမး, အမိၢ်ဖးဒီး, ဖးဘ့ၣ်ကနီၤ, တၢ်ပူၤလၢဟဲညိထီၣ်ဆိ, ဝါ, အိၣ်ခံဘ့ၣ်, ခံဘ့ၣ်ဒီး ခံဘ့ၣ်လီၤတဲ, တၢ်ဘျုးနီၤ, မ့ၢ်, ပူၤယီၤက့ၤခီဒီး, ဒိၣ်နီၤ, ဒိၣ်ခံဘ့ၣ်လၢ, မ့ၢ်, ဘၣ်လဲၣ်, ဘၣ်လဲၣ်ပှဲၤ, ဘၣ်လဲၣ်, ဘိၣ်ကထီၣ်ကုာ်တၢ်ပူၤဒံးဒီး 20 ဒံးဘျဲၣ်, မ့ၢ်, ကဲဒီပုၢ်ဝဲၢ်နီၤ, တက့ၤထီၣ်ဒံးအဘၣ်တကိးမထီၣ်သၣ်, မ့ၢ်, လီၤတက့ၤထီၣ်ဒံးအဘၣ်တကိးဟီနီၤ, မ့ၢ်, ဘၣ်န့ၣ်နီၤ, ဘၣ်ကဘၣ်, ကဲဒီပုၢ်ဝဲၢ်နီၤ, ဟဲဒံးအဘၣ်တကိးလၢမထီၣ်ပဲလိနီၤဒီပုၢ်ဝဲၢ်နီၤ, ထီၣ်ပဲလိဒုဒီဒူၣ်နီၤ, တၢ်လဲၤလဲၤနီၤ မ့ၢ်, ဒံးအတကိးဖိနီၤ မ့ၢ်, ကိးဖိဘၣ်လံနီၤ, ဘၣ်, နမ့ၢ်သူဒီးမံၤပဲသး မံၤပဲသးဒီး တၢ်မဲာ်ဘၣ်ဂီၤ, မ့ၢ်ဒၣ်မခိးသးလဲၣ်လဲၣ်. သဝံလၢတၢ်ဘီၣ်ယဲလဲၣ်, ဒီး သးပှၢ်ဘျီတဝံၣ်ဘၣ်ပှၤကျဲနီၤ, အံၤမ့ၢ်ထီၣ်သးအံၤနီၤ ဒီပုၢ်ဒီဝဲၢ်, မ့ၢ်ထီၣ်သး ဒီးလၢသးဘီၣ်ဘီၣ်လီၤ, မ့ၢ် ကဲကဲနီၤ ဘီၣ်ပဲလဲၣ်နီၤ, ဘီၣ်ပဲလဲၣ် ဘီၣ်ကပုာ်လၢကၢ ဆၢမး, တၢ်ပျံၤကဒံပြီကဒီးနီၤ, ပျံၤကဒံပြီကဒီး သဝီဒီးတကံၤဒံးဝံၤ, ဝံၤဝံၤဝံၤ, တ့ကျးနီၤ ဃုဘၣ်နီၤ, တ့ကျး, ဒီးဒူၣ် ထီၣ်ထူလဲၣ်လဲၣ်ဒီး, သ့ၣ်ညါဘၣ်ဒီး, အပဲတ့လၢကဘၣ်လဲၣ်, ခဲမ့ၢ်န့ၣ်မ့ၢ်လီၤမး, မ့ၢ်ခဲလၢာ်လီၤမး, မ့ၢ်တၢ်ခဲလၢာ်, ထီၣ်သး, တၢ်မ့ၢ်တၢ်ဖုဖုလီၤနီၤ, ပျံၤကဒံပာ် ဒီပုၢ်ဒီဝဲၢ်, ပျံၤကဒံလီၤဒီပုၢ်ဝဲၢ်, မ့ၢ် ကဲဒီပုၢ်ဝဲၢ် ပကဒဲးအီၣ်ဆိမ့ၢ်ထီၣ်တၢ်ဟ့ၣ်နီၤ, မ့ၢ် လီၤပက့ၤထီၣ်တ့အီၣ်ဘၣ်တကိးနီၤ, မ့ၢ် မ့ၢ်ဒ်, မ့ၢ်ထီၣ်သးပျံၤကဒံပြီကဒီးလီၤ, မ့ၢ် ဒဲးဆိနီၤ ကမ့ၢ်နီၤ, မ့ၢ် ကဲဒီပုၢ်ဝဲၢ်နီၤ, ပကဒဲးအီၣ်ပဂ့ၤလီၤနီၤ, အါလံနီၤ ကမ့ၢ်နီၤ, မ့ၢ်တိၢ်, မ့ၢ် ထီၣ်ပဲလိာ်ကျါသးဆၢမးဒီပုၢ်ဝဲၢ်, သးဘီၣ် သးဖုဖုနီၤ, ဖုဖုလီၤ, ဖုဖုလီၤ, ပကက့ၤတိၢ်ဘၣ်တကိးလၢဟံၣ်နီၤဒီပုၢ်ဝဲၢ်, ကဲပက့ၤတိၢ်လီၤသးလၢဟံၣ်ဒီပုၢ်ဝဲၢ်နီၤ, က့ၤတ့အီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ, ခဲခါဒီးက့ၤတ့လၢဟံၣ်လံ, သ့ၣ်ဝါဆှံလိၤဝံၤလံနီၤ, ခဲခါဒီးပန့ၢ်တကံၤဒုးတအါဘၣ်ဒီပုၢ်ဝဲၢ်နီၤ, တဂီၤညါ ပခူၣ်တကံၤတယံာ်ဘၣ်နီၤ ကမ့ၢ်နီၤ, တကံၤဒုးပန့ၢ်ပှဲၤပှဲၤလီၤဒီပုၢ်ဝဲၢ်နီၤ, ညၣ်ဖိနီၤဒီပုၢ်ဝဲၢ်လၢလၢ ညၣ်ဖိ, ညၣ်ဖိဒုးဘၣ်တဝ့ၢ်ဖိနီၤ ကမ့ၢ်နီၤ, ညၣ်ဖိကလူလီၤလၢလီၤခီပူၤထံနီၤ, ဒီပုၢ်ဝဲၢ် ညၣ်ဖိနီၤ, ညၣ်ဖိ ညၣ်ဖိဒီပုၢ်ဝဲၢ်, ညၣ်ဖိဒီပုၢ်ဝဲၢ်, ညၣ်ဖိ, ဘၣ်တခၢၣ်သွံမုၢ်နီၤ, နီၤ ကမ့ၢ်နီၤ, အီသ့တဝီဒီပုၢ်ဝဲၢ်နီၤ အီဘၣ်တကိးနီၤ, ညၣ်ဆူၣ်ဖိနီၤ, မ့ၢ် ညၣ်ဘိဟဲဝါလီၤ တမုၢ်ထံ, ဒိကလၢာ်ဝဲ, အိၣ်ဒံးဘိဒံးဒီး, မၤခဲလၢာ်လီၤနီၤ, မ့ၢ် ကဲဒီပုၢ်ဝဲၢ် ပန့ၢ်ညၣ်ဖိဒီပုၢ်ဝဲၢ်ပှဲၤလီၤနီၤ, တဒိၣ်အါဘၣ်နီၤ, နီၢ်ဒိၣ်ဖိထီၣ်ဘိခံဘိယဲၢ်န့ၣ် ညၣ်ဖိနီၤဒီပုၢ်ဝဲၢ်, ညၣ်ဆူၣ်နီၤဒီပုၢ်ဝဲၢ်, မ့ၢ် ဘၣ်ဘျုးဘိယဲၢ်နီၤ ကမ့ၢ်နီၤ, ဒီးဒ်အကဲပကလူလီၤကွၢ်ဒီပုၢ်ဝဲၢ်လၢပတကံၤနီၤ, တၢ်ဘိဒံးဖိလၢၤဘၣ် ဂီၢ်ဒိၣ်လီၤ, ဂီၢ်ဒိၣ်နီၤ ကမ့ၢ်နီၤ, အမ့ၢ်အံၤထဲနုာ်ခွဲး အယူၤတခွဲးဆူပျံၤအီၤဒီး ပျံၤဝဲတဲလီၤ, အယူၤတခွဲးနသးခုမးနီၤ ကမ့ၢ်နီၤ, ကဲပတကံၤနီၤ ဒီပုၢ်ဝဲၢ် ပန့ၢ်တကံၤ, တနံၤညါ, တကံၤဒ်ပန့ၢ်, တနံၤညါဒ်အါနမၤအိၣ်န့ၣ်စဲးနီၤ, တပူၤညါနီၤ, ကလံၤကပှၢ်ညါဒီပုၢ်ဝဲၢ်နီၤ, 40 ဘျဲၣ်ကးဘၣ်တကံၤတနံၤညါဒီပုၢ်ဝဲၢ်, 20 ဘျဲၣ်ဘ့ၣ်ဖိဝဲဒၣ်, အိၣ်ဘ့ၣ် 30 ညါကါ ဒီးမ့ၢ်ထီၣ်သးနီၤဒီပုၢ်ဝဲၢ်, အကဲမ့ၢ်ထီၣ်ပဲလိနီၤ, ဒီးမိၢ်ဂ့ၤသး မိၢ်ဂ့ၤသးဒီး ပကစၢ်သိၣ်ဒီးခီၣ်ထံးလီၤဒီပုၢ်ဝဲၢ်, သိၣ်ဒီးခီၣ်ထံးဒီး အီၣ်ဘၣ်တတိၢ်ဆိကတၢၢ်တၢ်တိၢ်လီၤနီၤ, တတိၢ်ဒီးတကံၤနီၤဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ပကသ့ကဝါဆှံဆိဒ်နီၤ, ပကပဲဆိညါအံၣ်ခိၣ်အံၣ်ခါတကံၤအံၣ်ခါလီၤ ပသ့အီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ ကသ့ကဝါဆှံ မိၢ်ဂ့ၤသး မိၢ်ဂ့ၤသး သးအီၣ်တၢ်အီၣ်ဝံၤလံနီၤ, ညၣ်ဖိနီၤ, ညၣ်ဖိတစဲးဖိနီၤ, ညၣ်ဖိဒီပုၢ်ဝဲၢ် တကံၤနီၤ, ဒီးမ့ၢ်ထီၣ်ပဲလိသး, မ့ၢ်ကီးဒ်ဒဲးအီၤဒီး အဝဲဒၣ်ကဆူၣ်ဘၣ်လၢတခိးလိစဲးဖိ, မ့ၢ်တၢ်နမူနသး, ပကသူအီၤဒီးဒိခိၣ်သးဖျၢၣ်နီၤ ဒီပုၢ်ဝဲၢ်န့ၣ်ညါ, ဒိခိၣ်သးဖျၢၣ်ဘျီဒီး ကယီလၢပှၢ်နီၤ, ကယီလၢပှၢ်, အံၤန့ၣ်ယၤကဘၣ်, အံၤန့ၣ်လီၤယဲ, ကဲဒီပုၢ်ဝဲၢ်နီၤ ပကဒိးထီၣ်ပညၣ်ဖိဆိဝဲ, ပကဆှၢလီၤမိၢ်ဂ့ၤသး မိၢ်ဂ့ၤသးစဲးနီၤ ကမ့ၢ်နီၤ, ပကဝဲဟဲဆိလၢပတကံၤနီၤ, ဝဲဟဲဆိတကံၤ, ဝဲဟဲဆိလၢတကံၤနီၤ, ဝဲဟဲတကံၤလီၤ ပဒိးထီၣ်ညၣ်ဖိလီၤနီၤ, ဝံၤနီၤ ကမ့ၢ်နီၤ, ဝံၤဝံၤတကံၤန့ၣ် ဘ့ၣ် 30 ဘျဲၣ်ယဲဒီပုၢ်ဝဲၢ်, လွံၢ်ဘ့ၣ်ဒီပုၢ်ဝဲၢ်, ခိၣ်ဆံၣ်ဖိလီၤနီၤ ကဘၣ်နီၤ, မ့ၢ် တနံၤညါဒုး အီၣ်တကိးဒီးမံၤဒီးလၢဟံၣ်ခီၣ်ထံးနီၤ ဒီပုၢ်ဝဲၢ်, ဟံၣ်ခီၣ်ထံးဒီးလီၤဒီပုၢ်ဝဲၢ်, ဖးမ့ၢ်တီၢ်ဘၣ်န့ၣ်စ့လဲၣ်, မ့ၢ် ဖးမ့ၢ်တီၢ်န့ၣ် ပှၤတုၤစိ, နီၤ ကမ့ၢ်နီၤ, မ့ၢ် ဖးမ့ၢ်တီၢ်ဒီးဘၣ်တုၤစိထံလီၤဃီ, တုၤစိ, ပကဝဲဟီတကံၤမ့ၢ်ကၠီမးဒီပုၢ်ဝဲၢ်ဘျီဒီး ပကဆှၢလီၤမိၢ်ဂ့ၤသး မိၢ်ဂ့ၤသးနီၤ, ပကဆှၢလီၤမိၢ်ဂ့ၤသး မိၢ်ဂ့ၤသးလီၤနီၤ, ဆူယၤ, မိၢ်ဂ့ၤသးဟီနီၤ ကမ့ၢ်နီၤ, မ့ၢ် မိၢ်ဂ့ၤသးဒီး ပကဆှၢလီၤဘၣ်လီၤဒီပုၢ်ဝဲၢ်, ပတကံၤမ့ၢ်ကၠီဘျီဒီး ပကဆှၢလီၤဒီးလၢသီမး, မ့ၢ် မိၢ်ဂ့ၤသးလဲၤတခါဒီး ပကမၤအီၣ်တၢ်ခွဲးသွံးမးနီၤ, မ့ၢ် ဘၣ်ဒီး ကမ့ၢ်ဝဲပှဲၤဒံး, တပူၤညါဒီး, ဘၣ်ယၤ, ခွဲးသွံးနီၤ, မ့ၢ် ဆူဘျဲးလီၤဆိလၢဝဲ, ဆူဘျဲးလီၤဆိလၢပမိၢ်ဂ့ၤသးဟီ, တကံၤဒီး လီၢ်လီၢ်ကစီၤဒီး ဆူမိၢ်ဂ့ၤသးဝံၤကမ့ၢ်, ဝံၤ, နီၤ ကမ့ၢ်နီၤ, မ့ၢ် တ့အီၣ်ဘၣ်တကိးနီၤ တဝဲ, မ့ၢ် တနံၤညါန့ၣ် ညၣ်ဖိတစဲးဖိက့ၤ, ဘၣ်တဝ့ၢ်ဖိနီၤ, မ့ၢ် ဘၣ်တအီၣ်မိၢ်နီၤလဲၣ်, ဒီးဖိမုၣ်ဖိခွါမးပန့ၢ်စါဒီး, န့ၢ်စါဒံးတၢ်ခီန့ၣ်နီၤ, မ့ၢ်တၢ်ဖီဒီးနွဲၣ်တံၢ်အီၤ, ဖီတနွဲၣ်တ့ၢ်ဒီးအလီၤဘျဲးဒီး, တနံၤညါကခၢၣ်သံအီၤမး ဖီတနွဲၣ်တ့ၢ်ထံအီၣ်ညၣ်ဘၣ်, ထံအီၣ်ညၣ်ဘၣ်ဒီးအဝဲ, အလီၤဘျဲး, မ့ၢ်ဘၣ်အီၣ်ပှဲၤအီၣ်ပှဲၤမး အိၣ်ထဲဃံ, ဘိတတိၤတကဲးဟဲကီးနီၤ, မ့ၢ်, ဘိကဲလီၤ ပကတိၤယဲ, မ့ၢ်, ကဲပကမၤလီၤဒီးပကသၢဝါတပျၢ်ဃီလီၤဒီးဝဲနီၤ, မ့ၢ် အီၣ်ဘၣ်တကိးနီၤတဝဲ တနံၤညါအီၣ်ဒီးတက့ၤတိၢ်ဒီးလံ နီၢ်ခုမိၢ်နီၤ, မ့ၢ်, နီၢ်ခုမိၢ်မ့ၢ်သးအီၣ်ဝဲ နီၢ်ခုမိၢ်သးအီၣ်ဒီး ယဘၣ်ဟးကိးဂၤလီၤ, ကမၤလီၤဒီးပသၢဂီၤတိၢ်နီၤ, မ့ၢ်, ဒုးမၤမ့ၢ်မၢလီၤဘၣ်ဒုးကဘၣ်မၤလီၤဒီးပှဲၤ, မ့ၢ်ဒီးခုပာ်နီၤ ခဲကိးခါယကကဲန့ၣ်က့ၤလၢယမၤအမါ, ယကကဲက့ၤလၢတၢ်မၤ, ယကဲဒီးတၢ်မၤဒီး ဘၣ်ဒီးလၢ နီၢ်ခုမိၢ်ဟဲကတၢၢ်ဒီးတခါဒီးဘၣ်လၢ ပှၤအ့န့သံတဂၤဒ်ယဲ, ယဲဒၣ်ယတူၢ်စိလီၤယဲဒၣ်, ယကတဲဒီးခဲကိးတခါယကကဲဒီးလၢတၢ်ဝၤ, ယကဲဒီးတၢ်ဝၤဒီးဘၣ်ဒီး ဘၣ်ကဲဒီးမၤဖျဲၣ်ဒုးမၤတဘၣ်လၢၤဘၣ်ဒီးပှဲၤ, နီၢ်ခုမိၢ်နီၤ, အကဲဝဲ တၢ်ဘူၣ်ဂ့ၤခုဘၣ်, တၢ်ဘူၣ်ဂ့ၤနီၤ, မ့ၢ် ကၠီဘူၣ်ဂ့ၤနီၤ, ကၠီဆၢဘၢဒီးကၠီကစၢ် ပတဲဒၣ်, မ့ၢ်ဧါ, ကၠီကစၢ်ဝဲ ကၠီကစၢ်ဝဲ, ဘၣ်လံနီၤ, မ့ၢ်, ဘၣ်ကဲလီၤနီၤ, ဘၣ်, ကဲဝဲဒၣ်ပထံလီၤပသၢဂီၤပသၢဝါဝံၤလံဒီးဝဲနီၤ, သိပဲဒီး, အိၣ်မ့ၢ်ယံာ်စဲးဒီး, အလၢနမၤဂီၢ်နဘၣ်မၤလၢပှဲၤလီၤဒီး, အိၣ်ဘၣ်လၢတၢ်အၢကျါမူကတၢၢ်ဒီး, OK, ကဲ ဒီးဝဲနီၤ ထံလီၤပသၢသူပသၢတၢ်ဝံၤလံနီၤ, လဲၤလံ, ပသၢသူပသၢတၢ်ဒီးဝဲ, ဘၣ်တကိးလၢတက့ၢ်နီၤ, လၢတက့ၢ်, တက့ၢ်မ့ၢ်ကၠိလီၤဒီးပက တီလီၤလီၤ, တီလီၤလီၤဒီးပကမၤလီၤလၢဆၢတိၢ်ပူၤကဲလီၤ, ခွဲးဒၣ်ကဒီးလၢပညၣ်ဖိ, ပညၣ်ဖိလီၤတိၢ်လီၤတက့ၢ်နီၤ, တိၢ်လီၤတက့ၢ်ဘျီဒီး တီလီၤဒိၣ်ဖိသၣ်ဘျီဒီး, တနံၤညါဒီး ညၣ်ဖိခၢၣ်သွံဒီး ပကမၤဒီးကယီၤလၢ်နီၤတဝဲ, တခီညါအီၣ်က့ၤလၢကယီၤလၢ်ပှၢ်နီၤတဝဲ, အပှၢ်နာ်က့ၤသ့ၣ်ဒီးခၢၣ်သွံအီၣ်ဝံၤမး, မ့မ့ၢ်လၢ အီၣ်ယိယိဒ်အံၤတန့ၢ်လၢၤဘၣ်ဘၣ်ဒီး, နီၢ်ခုမိၢ်နီၤ, ခၢၣ်သွံအီၣ်န့ၣ်အံၤန့ၣ်ဒီး ခၢၣ်သွံအီၣ်န့ၣ် ပကဆှီလီၤပြံကဒံမး, ပကဆှီလီၤပြံကဒံ ဆိကမိၣ်အံၤကဒံမး, မ့ၢ်မ့ၢ်, အနၢမူထီၣ်တၢ်မးနီၤ, နၢမူဒီး, နၢမူတၢ်ဖးဒိၣ်ညါနီၤ, မ့ၢ်, အီၣ်ဘၣ်တကိးနီၤတဝဲ, ကညါဒီးတ့ထီၣ်တၢ်ညီညီလီၤတဝဲနီၤ, ဝံၣ်ဝံၣ်ညီညီ လၢဝံၣ်ဝံၣ်လီၤနီၢ်ခုမိၢ်နီၤ, မ့ၢ် တက့ၢ်ဒုးအါတက့ၢ်ဒီး ကဝံၣ်တိၤဒိၣ်တက့ၢ်တနံၤညါဒီး, ကသံအါတက့ၢ် မထီၣ်သၣ်အါတက့ၢ်, ပထီၣ်သၣ်ကျါန့ၣ် ပအီၣ်သံသိတနီၤ သ့ကဲ, အီၣ်သံသိတနီၤ တိၢ်လၢကၠီဒုးဘၣ်ဒီးဒီး, ဃုအီၣ်တက့ၢ်တဘၣ်, ဃုအီၣ်တက့ၢ်တဘၣ်ဒီးဘၣ်ဒီးလံ, မ့ၢ်ဒီး, ဆိကမိၣ်န့ၣ်မး, မ့ၢ် ကဲ ကဝဲၤဆိတက့ၢ်နီၤ တဝဲ, မ့ၢ် ဖိဒီးအစိာ်လီၤ, မ့ၢ်, ကဲ တဝဲနီၤ ကကါဒုးပတက့ၢ်ဒုးဘၣ်ဂီၢ်လံနီၤ ပမၤစိာ်ထီၣ်ဖဲဘၣ်လီၤနီၤ ဆိကမိၣ်နီၤ, မ့ၢ်, ဘၣ်လံနီၤ, ဘၣ်, ကဲ တဝဲပကတိၤလီၤလီၤနီၤ, မ့ၢ်, ကတိၤလီၤဃုာ်ဒီးမိၢ်သူမိၢ်တၢ်ဒီးတုၤပျၢ်ဃီဃီလီၤ, ဝံၤမးပကဖၢလီၤမၤထီၣ်သၣ်နီၤ, မ့ၢ်, တကတီၢ်ပကတိၤလီၤဒီးပကဝဲၤထီၣ်ဆိလၢကညၣ်ဖိနီၤ, မ့ၢ်, ခၢၣ်သွံအီၣ်ညၣ်ဖိ, ခၢၣ်သွံအီၣ်ညၣ်ဖိနီၤ တဝဲ, ခၢၣ်သွံအီၣ်တကိးဒီးလၢညၣ်ဖိဒီး ဒီပုၢ်ဒီဝဲၢ်, တိၤထံလိၣ်ကဲဒ်လဲၣ်, ဘၣ်, ဘၣ်လံခုဘၣ်, ဖျါသူလါသ့ၣ်သူလါဝံၤလီၤ, မ့ၢ်, ကဲ တဝဲနီၤ ပကဘိးအါထီၣ်သိတစဲးဖိနီၤ, ညၣ်ဖိဒီးကမၤသိအါတစဲးနီၤ, မ့ၢ်, တၢ်နမူနသးဒီးဝဲ, အိၣ်ပသၢပသၢဝါဒီးမိၢ်ဂ့ၤသၣ်ဒ်သိးလီၤနီၤ ဝံၤနီၤ, မ့ၢ်, ဝံၤဝံၤလီၤ, သး, တၢ်နမူလီၤလံ ဒီပုၢ်ဒီဝဲၢ်, သၢဝါသၢဝါ, မိၢ်သၣ်သံဖိနမူနဆၢ, နမူနဆၢလံနီၤ, မ့ၢ်, ဝံၤဒီးပှၤဂၤဝဲ, ဝံၤလီၤတ့ပှၤလီၤလဲၣ်, မၤန့ၢ်နၤလၢဝံၤဝံၤလီၤ ညၣ်ဖိလီၤလံဒီးဝဲ, ညၣ်ဆူလီၤဒီးနဂီၢ်လီၤ, ညၣ်ဖိ မ့ၢ်ဧါနီၤ, နီၢ်ကီၢ်လီၤ, နီၢ်ကီၢ်ဝဲ, အမ့ၢ်တံၤမ့ၢ်ချ့ဂၤအီၣ်ဘၣ်အါနီၤ, ကီၢ်ပူၤမ့ၢ်လဲၣ်ဂၤဒီးအီၣ်ဘၣ်အါလီၤ, တဲဒၣ်နၢ်ဟူလၢပာ်တဲဝဲဒၣ်ကီၢ်ပူၤလဲၣ်ဒီးအီၣ်ကရီဘၣ်, ယမိၣ်သးနံၤဘၣ် လၢပာ်တဲကီၢ်ပာ်ကီၢ်ပူၤလဲၣ်ဒီးဝဲအီၣ်ကရီလၢတၢ် မ့ၢ်, ညၣ်ဖိအီၣ်ဘၣ်တကိးလၢညၣ်ဖိခၢၣ်သွံနီၤ ဒီပုၢ်ဒီဝဲၢ်, ညၣ်ဖိခၢၣ်သွံလီၤ, မ့ၢ်, ဘၣ်ယတဲဆူလၢၤဘၣ်အံသၣ်ဒံး, တနီၢ်ကွၢ်မး, တၢ်ကိၢ်ထီၣ်လံ အဝဲဒၣ်တၢ်ညါ, တၢ်ချံ, လၢကွၢ်ဘၣ်ဘၣ်န့ၣ် တၢ်မ့ၢ်စူၤဘၣ်န့ၣ်နီၤ, မ့ၢ်ကွၢ်ကျဲကျီတၢ်သးလီၤဝဲ, တၢ်သးဘျီဒီးဘၣ်ဘိအီထံလီၤ. မ့ၢ်ဒီးခုဘၣ်. မၤကန့ၣ်ဘၣ်လီၤဘျဲး. အလီၤဘျဲးဒီး အိၣ်ဒီးဘိလၢၤဘၣ်. ဝံၤဝံၤဒီပုၢ်ဝဲၢ်, ဘၣ်တကိးနီၤ. ဘၣ်တကိးညါဖိဒီပုၢ်ဝဲၢ်. ကဲ ပကဘှီတထံတကဲးနီၤ ဒီပုၢ်ဝဲၢ်. မ့ၢ်, ဘှီထံလံ ဒီပုၢ်ဝဲၢ် ညါဖိခၢၣ်ခံနီၤ. ဘၣ်လံနီၤ ခုမနီၤ. မ့ၢ်. ဝံၤဝံၤလီၤ ဒီပုၢ်ဝဲၢ်. OK, ပကခွဲးအီၤနီတကၠိဖိနီၤ ခုမနီၤ. မ့ၢ်. ကၠိဖိလီၤတမံၤ, ပကဆူလီၤပတကံၢ်ဟီ ဒီပုၢ်ဝဲၢ် ဆူလီၤဘၣ်တကိးလၢတကံၢ်ဟီ, အီဝံၤဝံၤလီၤ, အီဘၣ်တကိးလၢတကံၢ်ဝဲနီၤ, ကံၢ်တိၢ်နီၤ ခုမနီၤ. မ့ၢ်. ဒီးမိၢ်ဂ့ၤသၣ်ဒ်နၢၤနၢၤလီၤ ဒီပုၢ်ဝဲၢ်နကွၢ်လံ. ညါဖိညါဖိမံလီၤ မ့ၢ်အိၣ်ကဲထီၣ်ရီၤရီၤယါဒုး. OK နီၤ ခုမနီၤ ကမၤလီၤဃုာ်ဒီးမိၢ်ဂ့ၤသၣ်လီၤနီၤ မၤလၢကၠီလၢခုမ ကွၢ်နၤန့ၣ် မၤလၢ မၤလၢ လၢကၠီနအီၣ်ဘူးဧါ. ဘူးလံ. အဃိဒီးပသၢဝါတိၢ်ကံၢ်တိၢ်နီၤ. မ့ၢ်. ဝံၤနီၤ. ဝံၤဝံၤလီၤ. မိၢ်ဂ့ၤသၣ်ဒီး ယမၤန့ၢ်နၤနၢၤနၢၤလီၤနီၤ ခုမီၤ, ကွၢ်လၢလၢမး, ပှဲၤပှဲၤ. တကံဒီးမိၢ်ဂ့ၤသၣ်နီၤ ဒီပုၢ်ဝဲၢ်, ဖျါထဲမိၢ်ဂ့ၤသၣ်လီၤဝဲ. ဆိကမိၣ်ဒီး မ့ၢ်ချ့မတၤဒီးကလဲၤဂ့ၤနီၤ ဃုဂ့ၤနီၤ ခုမီၤလၢနၢၤနၢၤတခီနီၤ ခုမီၤဒီးအီၣ်တကံၢ်ဝဲယၤဒီး, ယကဖှီဂ့ၤလၢဖးန့ၣ်တခီ မုၢ်တဟါဘၣ်န့ၣ်တက့ၢ်ဒီး ဟးတန့ၢ်ဘၣ်. ကဲ, မၤန့ၣ်မ့ၢ်ထီၣ်သၣ်ဟီ, ဒီပုၢ်ဝဲၢ်ဧၢ, ဆူလီၤဒီးမ့ၢ်ထီၣ်သၣ်ဟီနီၤ ခုမီၤနီၤ. မ့ၢ်, နီၢ်သ့ၣ်ဃၢၤဝံၤလံမ့ၢ်ဧါ. မ့ၢ်ထီၣ်သၣ်သ့ၣ်ဃၢၤလၢပှဲၤ, နတံကျါလီၤယၤန့ၣ် မၤတၢ်မၤတၢ်လၢသၣ်သၣ်စ့စ့လီၤ ယဒိတၢ်ပိာ်ခွါန့ၣ်, တၢ်သၣ်တစ့ဘၣ် ယအီၣ်တဘူၣ်ဘၣ်ခုမီၤ. နတဲမးလီၤ ထီၣ်သၣ်တနီၤလီၤယၤ. တနီၤ, အီၣ်ထီၣ်သ့သိးန့ၣ်, နဃုအီၣ်တက့ၢ်ဘၣ်လၢၤဘၣ်. အအါတဘၢဘၢဒ်နမၤလီၤလၢကၠီဒီး, ပှဲၤဘၣ်ဒီးခုမီၤ. ဘၣ်ဒီးဘၣ်ယၤခုဘၣ်. ဝံၤမး. ဝံၤမးဆၢမး, မ့ၢ်ထီၣ်ပဲလိာ်လီၤဆၢတပှၢ်လီၤတဝဲ, တၢ်မ့ၢ်အဝံၤလီၤဝံၤလီၤနီၢ်ဆံးလီၤ, တၢ်မ့ၢ်ဒိၣ်ဘျီတဝံၤလၢၤကဘၣ်. ဖၢလီၤအံသၣ်ဝံၤလီၤ. ဖၢလီၤဒံးဝဲလဲၣ်, ဘၣ်ဖၢလီၤဝဲ. ညၣ်ဖိကလၤလံ ဒီပုၢ်ဝဲၢ်. ကဲ ပကဖၢလီၤအံသၣ်တဖီဆၢလီၤနီၤ ခုမီၤနီၤ. မ့ၢ်. တကံတိၢ်နီၤ ဒီပုၢ်ဝဲၢ်, တကံဒီးမ့ၢ်ထီၣ်သၣ်တိၢ်. တကံဒီးမ့ၢ်ထီၣ်သၣ်နီၤ ဒီပုၢ်ဝဲၢ်ဒီးမိၢ်ဂ့ၤသံသိနီၤ. မ့ၢ်. အီၣ်လီၤအီၣ်ဂ့ၤမးနီၤ. လီၤအီၣ်လီၤအီၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ. ဝံၤဝံၤလီၤ. မ့ၢ်. ဝံၤလီၤတ့ၢ်နီၤ ခုမီၤနီၤ. တ့ၢ်ကျး. ညၣ်ဖိကလၤလံ ဒီပုၢ်ဝဲၢ်. ညၣ်ဖိကလၤလံ. တၢ်တဘိဒီးအမံယၤသ့ၣ်ညါ ဖျိခိၣ်တဘၢ. ဒိၣ်တကဲးနီၤ. ဘၣ်သၢခံကုာ်နီၤ မ့ၢ်ကိး. ဘၣ်သၢခံကုာ်ယၤ. တိၢ်လီၤ. တၢ်တိၢ်ဝံၤလံ ဒီပုၢ်ဝဲၢ်နီၤ. တကံတိၢ်ဘၣ်ဂီၢ်လံ ဒီပုၢ်ဝဲၢ်. လၢခုမီၤအံၤ ပာ်ဖဲနီၤ. ကဆှီလီၤလၢကယီလၢ်နီၤ. ညၣ်ဖိမံဒၣ်လဲာ်. ဆၢဒၣ်လီၤ ခုမီၤ. မၤပျီဝဲလၢကယီလၢ်ပှၢ်ဒ်နီၤ ခုမီၤနီၤ. မ့ၢ်. ဘၣ်ဆှီပြံလီၤကဒီး ခုမီၤ. ပြံပြံဒဲး. ဆှီသွါဒ်အံၤန့ၢ်ဘၣ်ဖဲလီၤ. န့ၢ်ဘၣ်. နာ်က့ဒီး နမူဝဲဒၣ်ဒီး နမူထီၣ် ဆှီလီၤဆိဒ်နီၤ ခုမီၤနီၤ. တၢ်ဒိၣ်ဒီး ဘၣ်တက့ၢ်. အထံဖိနီၤ ဒီပုၢ်ဝဲၢ်. ယီလၢအါကလၢ ခုမီၤ. ဘၣ်လံပှၤန့ၣ်ခုဘၣ်. ဘၣ်လံ. မ့ၢ်. လီၤကယီလါလံ ဒီပုၢ်ဒီဝဲၢ်, ယီလါနၤနၤလီၤနီၤ. လၢကန့ၣ် ခိးကၠိ, ခိးကၠိ ညါဖးဒိၣ်ဘိန့ၣ်မံၤဒံးဘၣ်. ကဲ ဒီပုၢ်ဝဲၢ်နီၤ ပကဖၢလီၤဒီးပကုာ်နီၤ သးပ့ၤနီၣ်လၢကုာ်လီၤဒီးနီၤ ဃုမီၤနီၤ, ဝံၤနီၤ ဃုမီၤနီၤ. ဝံၤဝံၤဒီး မၤမၤလီၤတၢ်ဖီလာ်ကဒီး ဃုမီၤ. မၤတၢ်ဖီလာ်က နီၢ်ဘၣ်နီၤ ကဲ sorry နီၤ. တၢ်တၢ်န့ၣ်မ့ၢ်ယဲလၢကုနၤမံၤသ့ အိၣ်ဒၣ်ကၠိနီၤ, ဆီလီၤပဒိၣ်ခိၣ်သၣ်နီၤ, ဒိၣ်ခိၣ်သၣ်ဖျၢၣ်ဒီးဖးယံာ်လံနီၤ ဃုမီၤနီၤ. န့ၣ် လိၣ်လဲၤထံခံန့ၣ်လံ. လိၣ်လဲၤထံခံလံနီၤ, မီၢ်လံဘၣ်နီၤ, အက့ၤဝံၤအီၤဒီးဝဲ, ပကဃါအီၤမးနီၤ. ကဲ ဒီပုၢ်ဝဲၢ်ကဆီလီၤဆိဒိၣ်ခိၣ်သၣ်န့ၣ်နီၤ, ဆီလီၤဘၣ်တကၠိဖိန့ၣ်မးဒီး, ကဲ ဒီပုၢ်ဝဲၢ်နီၤ ကကါဒုး ဆီလီၤဒိၣ်ခိၣ်သၣ်ဝံၤလံနီၤ ဒီပုၢ်ဝဲၢ်နီၤ, ဆီလီၤဒိၣ်ခိၣ်သၣ်ဝံၤလံ ပတၢ်သူထံတမံၤလံနီၤ, ပမိၢ်ဂ့ၢ်တိၢ်တဝံၤလံနီၤ ဃုမီၤနီၤ, ပကကျဲဒီးမိၢ်ဂ့ၢ်လဲၤအိၣ်တတိၢ်လံနီၤ ဒီပုၢ်ဝဲၢ်နီၤ. ညၣ်ဖိခၢၣ်သွံနီၤ ဒီပုၢ်ဝဲၢ်, ကယီလၢ်ဒီးကုာ်ဝံၣ်ဝံၣ်လီၤ ဝဲ, ဝံၣ်လီၤတ့ၢ်နီၤ ကၠီလီၤလီၤနီၤ ဃုမီၤနီၤ, ပှၤဝဲဒုးဝံၣ်ဒၣ်ဟီနီၤ ဃုမီၤ, ဝံၣ်ဝံၣ်, ဝံၣ်လီၤလီၤ, ကဲ ပကဘံးဝံၤပဒိၣ်ခိၣ်သၣ်ဆိန့ၣ်နီၤ ဒီပုၢ်ဝဲၢ်နီၤ, ဘံးဒိၣ်ခိၣ်သၣ်လီၤဃာ်လီၤဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ တၢ်ခါဒုးပ ဘံးဝံၤပဒိၣ်ခိၣ်သၣ်ဝံၤလံနီၤ ဃုမီၤနီၤ, အကဲပကမၤလီၤဒီးကျိပိလၢ်နီၤ ဒီပုၢ်ဝဲၢ်နီၤ, ပကသူအီၤဒီးကျိပိလၢ်ဘျီဒီးပသၢဂီၤနီၤ ဃုမီၤနီၤ, ဝံၣ်နီၤ, ဝံၣ်လီၤတ့ၢ်ကျး, ဝံၣ်ဝံၣ်ညီညီလီၤနီၤ, ဝံၣ်ဝံၣ်ညီညီ. မၤဒီးပနီၣ်ကျ့သၣ်ဖျၢၣ်နီၤ ဃုမီၤနီၤ, ဆံးထီၣ်တစဲးဖိမး ဝံၣ်စဲးနီၤ, မ့ၢ်. မၤဘၣ်သ့ၣ်အဝံၣ်မး, ဝံၣ်. ခါခါလီၤဘဲလံဟီ ဃုမီၤ, လီၤဘဲလံ, လီၤဘဲဖးဒိၣ်. နီၣ်ပၠးမိၢ်ဂ့ၤတၢ်ဟဲဟီ ဃုမီၤ, နီၣ်ပၠးတကံတကံတိၢ်ဝဲ. ဝံၣ်ဒိၣ်ကလၢဟးတဲတဘၣ်လဲၣ်. အဝံၣ်ဒီး, ဝံၣ်မး. OK နီၤ ဃုမီၤနီၤ, OK ဒီပုၢ်ဝဲၢ်နီၤ, ပကဘိလီၤဒီးနၢ်ပာ်ထံတစဲးနီၤ. ပမၤဒီးတၢ်ဖီၣ်ဆၢတစဲးနီၤ ဃုမီၤနီၤ. လူလီၤခဲလၢာ်တၢ်ဖီၣ်ဆၢ. လၢမူကမူလီၤဒီးဝဲခီညါ, ခွဲးပာ်ဖဲမုၢ်ဟါလဲၣ်, ဒီးလၢလဲၤခိၣ်တက့ၢ် ကျဲမုၢ်လဲၤအိၣ်ထံ, ဘၣ်နီၤ ဃုမီၤနီၤ, ကျဲမုၢ်လဲၤအိၣ်ထံစဲးမ့ၢ်ညါတဲ, မ့ၢ်စဲးဖိလဲၣ်, တက့ၢ်တိၢ်ဒီးဟဲပျံၤလံဒီး, ကမၤဒီးတိၢ်စဲးနီၤ, နီၣ်ဘၣ်လၢယမုၢ်ဂၤ, ညီကီၢ်တဲဝဲ မၤဒီးတိၢ်န့ၣ်ဝံၣ်ဒိၣ်ဟီဒံး, မ့ၢ်ဒီး, လီၤပမၤလီၤဝံၣ်ဒိၣ်ဟီဒီး, ဘၣ်နီၤ, မ့ၢ်, လီၤကပၢၤ, လီၤကပၢၤ, ဘၣ်တၢ်လီၤကပၢၤ, မ့ၢ် ညီညီလၢဝံၣ်ဝံၣ်လီၤဒီပုၢ်ဒီဝဲၢ်, အီၣ်ဘၣ်တကိး, အီၣ်ဘၣ်တကိး, မ့ၢ်, အီၣ်တပုၢ်တဝဲၢ်အဂၤဝံၣ်မးနီၤ, မ့ၢ်, လီၤကပၢၤဖးဒိၣ်ညါမး, မ့မ့ၢ်လၢမူလဲၤဃ့ၢ်, လဲၤဃ့ၢ်လီၤထံကီၢ် ဘံးလီၤထံကီၢ်န့ၣ် ဝံၣ်ဒိၣ်စဲးဒီး, အနမူဒိၣ်, အနမူန့ၣ်နီၤ, မ့ၢ်, ဘၣ်, ဘၣ်, ဝံၣ်လံနီၤ ဒီပုၢ်ဝဲၢ်နီၤ, ထံကျါ, ဝံၣ်ကူ, ဒိၣ်ခိၣ်သၣ်သိးနီၤ ဒီပုၢ်ဝဲၢ်, ဒိၣ်ခိၣ်သၣ်သိးဝဲ ဖျါတဟဲဘၣ်နီၤ, ဖျါဟဲဘၣ်, ဘျီဒုးအံၤ, ညၣ်ဖိခၢၣ်သွံဒီပုၢ်ဒီဝဲၢ်, ညၣ်ဖိကယီလၢကုဆူၣ်ဝါ, ဘျီဒုးဒီးအကဲ, တကံတိၢ်, တကံမုၢ်ထီၣ်သၣ်တိၢ်ဝံၣ်ဝံၣ်လီၤ, ဒီပုၢ်ဝဲၢ်, အီၣ်ဘၣ်တကိး, မ့ၢ်, အီၣ်ဘၣ်တကိးဒီပုၢ်ဝဲၢ်နီၤ, ညါဘျၢခီလီၤဘှံးလံနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါဒုးတ့အီၣ်တ့အီဝံၤလံနီၤ, မ့ၢ်, တဂီၤညါဒုးတၢ်အီၣ်တၢ်အီဒုးဝံၣ်လီၤတ့ၢ်လီၤဒီပုၢ်ဝဲၢ်, ဃုအီၣ်ဃုအီမုၢ်ယဲၢ်န့ၣ်အီၣ်ကဲတစဲးဖိနီၤ ဒီပုၢ်ဝဲၢ်နီၤ, တိၢ်ဂ့ၤနီၤ ခုမိၢ်ဒီးတကံတိၢ်, နီၤ ခုမိၢ်တဲတကံတိၢ်ဒီး မိၢ်သးအီၣ်ဝဲဒၣ်မး, တကံမုၢ်ထီၣ်သၣ်တိၢ်, တကံမုၢ်ထီၣ်သၣ်တိၢ်နီၤ ဒီပုၢ်ဝဲၢ်, တၢ်ခါဒီးမိၢ်ဂ့ၤလဲၤဃ့ၢ်ထံနီၤ ဒီပုၢ်ဝဲၢ်နီၤ, မိၢ်ဂ့ၤလဲၤဃ့ၢ်ထံ, ဒိၣ်ခိၣ်သၣ်သိး, ဒိၣ်ခိၣ်သၣ်သိး ဘျီဒီးကန့ဆၣ်နီၤ ဒီပုၢ်ဝဲၢ်နီၤ, လၢ မုၢ်ထီၣ်ပဲလိဒီးပဒိၣ်ကၠီၣ်နီၤ ဒီပုၢ်ဝဲၢ်နီၤ, နီၤ ခုမိၢ်ဒဲးအီၣ်လိာ်ဝဲဒၣ်, ညၣ်ဖိခၢၣ်သွံဒီးကယီလၢ်ဒီးကုဆူၣ်ဝါနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်ပတတဲအဘၣ်ပအီၣ်ဘၣ်တကိးနီၤ, အီၣ်တဖိဒီပုၢ်ဝဲၢ်အဂၤဒီးဝံၣ်ဒိၣ်ဒိၣ်လီၤ ယဆိကမိၣ်ခုမိၢ်, ဝံၣ်လီၤတ့ၢ်လီၤယၤ, ညၣ်ဖိ, ညၣ်ဖိဖးဒိၣ်နီၤ ဒီပုၢ်ဝဲၢ်, တၢ်ဘျုးလီၤနီၤ, ကဲဒီပုၢ်ဝဲၢ်ပအီၣ်ဘၣ်တကိးနီၤ, ညၣ်ဖိဖးဒိၣ်ဒီပုၢ်ဝဲၢ်, ညၣ်ဖိဖးဒိၣ်ဝဲဒီးညၣ်သံၣ်ဘၣ်, ညၣ်သံၣ်ဒီးနဘၣ်ပံၢ်ဃံတကဲး နပံၢ်ဘၣ်ဒီး, အီၣ်အါယၤယဘၣ်နီၤ ဃုမနီၤ ပှၤကလးဃံအါနီၤ ပကွဲးသွံၣ်နၢမူမးဒီပုၢ်ဝဲၢ် ဝံၣ်မး ပယီၤလၢပှၢ်နမၤအီၣ်ကဝံၤဒီပုၢ်ဝဲၢ် အပှၢ်တၢ်မ့ၢ်ဒီး နသွဲလီၤပျံၤပျံၤယၤဒီးနအီၣ်န့ၣ် ဒီးကန့ၢ်တၢ်ကၠီကၠီဒီပုၢ်ဝဲၢ် အီၣ်ဘၣ်တကီနီၤ အီၣ်န့ၢ်တၢ်ကၠီကၠီနီၤ ဘၣ်လံမုၢ်ဂၤ နီၤ ဃုမနီၤ တမုၢ်ဂၤအုမး ပဒိၣ်ဒိၣ်သ့ၣ်ယၤဝံၤမး အီၣ်ဘၣ်တကီနီၤ ဒီပုၢ်ဝဲၢ် အီၣ်ဘၣ်တကီဒီပုၢ်ဝဲၢ် ပဒိၣ်ဒိၣ်ဝံၤမး အလဲၤမးဒီးမုၢ်လဲၤအိၣ်ထံ ပှၤကျဲ ခီမ့ၢ်မုၢ်ဂၤသးမ့ၢ်ဟဲက့ၤခဲကိးဘီဒီး အီၣ်ဘၣ်တကိးမ့ၢ်ဒီးအီၣ်ဒီးလီၤနီၤ ဃုမနီၤ အီၣ်ကိးမ့ၢ်မုၢ်ဂၤ သ့ဝံၤဝံၤလီၤဝဲန့ၣ် မုၢ်ဂၤတဲမ့ၢ်ကတ့ဂ့ၤဒၣ်မ့ၢ်ဧါ မုၢ်ဂၤကဲထဲယၤန့ၣ်ဒီး ကလီၤဝံၤသံ ပယီၤလၢ်ဒီးဝဲ ဝံၤမး ဝံၤမးန မုၢ်ဂၤလၢ ပကီၢ်ချၢကဟးဖဲပအိၣ် ယအီၣ်သကိးမ့ၢ်တပှၤ လၢကတဲ မနီၤ တဲဂ့ၤပတၢ်ဝံၤမး မၤလၢ မုၢ်ဂၤဒီး တဲဂ့ၤဒီးပတၢ်ဝံၤမးဒီး ဆိကမိၣ်န့ၣ် မုၢ်ဂၤသးဟဲမ့ၢ်ကဲဒီးဒုး ဝံၤဒီးလီၤ နီၤ တဂၤဒီးဝံၤဝံၤလဲၤလဲၤလီၤဖဲန့ၣ်နီၤ ဝံၤကိးမးဒီပုၢ်ဝဲၢ် အီၣ်ဘၣ်တကိးနီၤ ဒိၣ်ခိၣ်သၣ်သိး ဒီပုၢ်ဝဲၢ် ဒိၣ်ခိၣ်သၣ်လဲၤသိး အီၣ်ဘၣ်တကိးနီၤ ဒီပုၢ်ဝဲၢ် အီၣ်အါဂၤဝံၤမး ဒီပုၢ်ဝဲၢ်ဒီး ညါတၢ်ဒိးဒုးကတဲဃုအီၤလီၤနီၤ ဝံၤမး ကိးမး ပယီၤလၢပှၢ်နမၤအီၤဒီးညၣ်ဖိပျံၤယၤဝံၤမး ဒီပုၢ်ဝဲၢ် အံၤအီၤန့ၣ် ဟဲနမ့ၢ်ချီဒီးဘ့ၣ်အီၤဒုးနအံၤန့ၣ်ဘၣ် ဂုာ်ဆူၣ်ဝဲဘျီဘၣ်ဒီး အိၣ်လၢပယီၤလၢကျါလီၤမးနီၤ အဘျ့ၣ် ဝံၤပှၢ်ဒီပုၢ်ဝဲၢ် ဝံၤဖးန့ၣ် အမ့ၢ်ဟံၣ်ခီၣ်ထံးတၢ်သီၣ်တဲဒိၣ်ကဲးဒီပုၢ်ဝဲၢ် ဖိသၣ်ခးအိၣ်ထိၣ်လီၤတဲာ်ဒီးဟံၣ်ခိၣ်လံ ဖိသၣ်လီၤတဲာ်ဒီးဟံၣ်ခိၣ်ဝဲ ယဖိသၣ်သးဟံၣ်ခိၣ်ဖျိမးမး ယသ့ၣ်ညါဖိသၣ်ဃၣ်ကဘၣ်ဖိဒိၣ် ဟံၣ်ခိၣ်ဖျိလဲၣ် ခးကွံ ခးထိၣ် မးမး မ့ၢ်မး ဒီးဝဲပဟံၣ်ခီၣ်ထံးအီၤ ပတခးထိၣ်ဘၣ်ထိၣ်ဘှါပျါဒီး ပခိၣ်သၣ်ဃးသ့ဝံၤမး ပထံကျါလီၤဒီပုၢ်ဝဲၢ် ဝံၤမးဒီပုၢ်ဝဲၢ် မုၢ်ဂၤအီၣ်ဝဲအိၣ်နံၤ အိၣ်လၢသုးမုၢ်ကျိၤ အီၣ်ဘၣ်ကွၢ်ထံနီၤ ထမဆါမ့ၢ်ကန့ၣ်လဲၣ် ညါမၤသံဘၣ်ဘၣ် အီၣ်ဘၣ်တကိးနီၤဒီပုၢ်ဝဲၢ် ဝံၤမး မ့ၢ် လၢညါဒီးဝံၤဖးန့ၣ်လီၤဒီပုၢ်ဝဲၢ် ဝံၤကိးမးဒီပုၢ်ဝဲၢ် ဃုအီၣ်မုာ်မုာ်အီၣ်ဝံၤဝံၤလီၤဒီပုၢ်ဝဲၢ် အိၣ်ယံာ်အိၣ်ဘူးအီၣ်ဘၣ်တကိးနီၤ ဝံၤမး အီၣ်ဘၣ်တကိးဒီပုၢ်ဝဲၢ် ဝံၤမး မ့ၢ် ဝံၤကိးမး မၤထီၣ်သါတိတိဖးန့ၣ်နီၤ ဝံၤမး ဝံၤ တိၢ်ဆၢနမူ မၤကိး မ့ၢ်ထီၣ်သးကျဲ အသးထီၣ်ဘၣ်သ့အသးအါမးနီၤ. သးအါတဂၤ, တၢ်ဒိဟဲထီၣ်တဘိဘိသးလွံၢ်ဖျၢၣ်. ဝံၣ်ပှၤဒီပုၢ်ဝဲၢ်, အီၣ်ဘၣ်တကိးနၤ. ဝံၣ်ကမီၤ, အီၣ်ဘၣ်တကိးနၤဒီပုၢ်ဝဲၢ်, ဝံၣ်မး ဝံၣ်ကမီၤလီၤဝဲ. ဒီးမ့ၢ်ထီၣ်သးတိၢ်ဒီးဝံၣ်ဝံၣ်, မ့ၢ်လဲၤဃ့သ့ဝံၤလီၤဒီပုၢ်ဝဲၢ်, ဒီးလီၤဘဲထီၣ်ကနီၤ ဃုမနီၤ, ဝံၣ်မးနီၤ. ဝံၣ်ဖးန့ၣ်, ဘဲညၣ်ဖိခါ, မူတၢ်ဟဲဒီးညၣ်ဖိကိၢ်ကိၢ်, တံၢ်သးမး. ဝံၣ်အါနၢ်ခုမး, ဝံၣ်မး, ဝံၣ်ကမီၤ. ဘၣ်ဒီးယဖိဒိၣ်သး, ထံၣ်လၢမၤသ့. တၢ်အိၣ်ဖှိၣ်လီၤဂာ်ဝဲကစၢ်ဖိန့ၣ်ဒီး, ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိးနီၤ, ညၣ်ဖိခၢၣ်သွံဒ်ဝံၣ်လီၤတံၢ်ကျးတနံၤညါနမူမး, နမူမးဒီပုၢ်ဝဲၢ် ဝံၣ်မး, အီၣ်ဘၣ်တကိး, အမ့ၢ်ဟ့ၣ်ခီၣ်ထံးအတၢ်သီၣ်စဲးဒိၣ်စဲးဖိနီၤ, နာ်က့တၢ်မ့ၢ်သီၣ်ဘၣ်ကဲလီၤနီၤ ဃုမနီၤ. မ့ၢ် ဝံၣ်မးဒီပုၢ်ဝဲၢ်, ဝံၣ်ပှၤ, အသးပှၢ်လဲၣ်, ဘၣ်ချီအီၤနီၤ, အတဝံၣ်အါဘၣ် သးပှၢ်အီၤသ့ ဘၣ်ချီ, ချီဝံၤ, ဖီဝံၤ, မ့ၢ်လၢပှၤဒိၣ်ကျးန့ၣ် ဘၣ်ချီကချံ, ဝံၣ်မး, ဒီပုၢ်ဝဲၢ်, အီၣ်ဘၣ်ကိး, တနံၤညါဒီးဝံၣ်လီၤတံၢ်ကျးလီၤ, တံၢ်ကျး, ဝံၣ်ကိးမး, မ့ၢ်ကိး, ဝံၣ်ဝံၣ်ဟဲဟဲ, မ့ၢ် ဝံၣ်ထံဆးလီၤ. တၢ်လီၤခီပူၤဘၣ် တၢ်ဝံၣ်ကဒီး, ဘၣ်, တၢ်ဘျုး, လီၤလီၤ, သ့ၣ်ညါလၢဝံၣ်တမ့ၢ်လီၤဒီပုၢ်ဝဲၢ်, ဝံၣ်ဝံၣ်နီၢ်, ဝံၣ်မ့ၢ်ဝံၣ်နီၢ်. ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိး, ဝံၣ်မး. ဝံၣ်ဒိၣ်ဒိၣ်ဟဲဒိၣ်ဒိၣ်ဒီပုၢ်ဝဲၢ်, ဝံၣ်ဝံၣ်ဟဲဟဲ, ထံကျး. ညၣ်အိၣ်တဘိဒီးကစၢ်လီၤဒီပုၢ်ဝဲၢ်. မုၢ်သၣ်ဟဲဒီးသူၣ်ထံကိၢ်လဲၤမးနီၤ. ပှၤ ဝံၣ်မး, ဝံၣ်ဝံၣ်လီၤဒီပုၢ်ဝဲၢ်, အီၣ်ဘၣ်တကိးန့ၣ်ဝဲ, အီၣ်မုၢ်သၣ်ဟဲဒီးသူၣ်ထံကိၢ်မးကလဲၤဘျၢလီၤ, အီၣ်တၢ်ခၢၣ်သွံမးလဲၤဘျၢဘၣ်ကလဲၤကန့ၢ်တၢ်, ခိၣ်နူာ်မၤဘၣ်. ပၢ်ဒီးမထီၣ်သးကကိညါက့ၤ. ဟဲဖးန့ၣ်လီၤဝဲ spicy လဲၤလဲၤလီၤဒီပုၢ်ဝဲၢ်, ဒိၣ်ခိၣ်သၣ်အီၤ spicy လီၤ, တက့ၤတိၢ် spicy လီၤ, တၢ်ခၢၣ်သူ spicy လီၤ. ယါမ့ၢ် spicy လီၤ. သံက ဝံၤမး အဘၣ်တကိး. သ့ၣ်ညါမူခိၣ်ကၠိသ့ၣ်ညါဘၣ်ဃုဘၣ်, ကလံၤဖှဲပျံၤပျံၤ, အအၢလံ, မ့ၢ်မုၢ်နၤဒုးကၠိဖးဒိၣ်. ဝံဖးန့ၣ်, ဝံဖးန့ၣ်ဝံလီၤတံၢ်ကျး, ညါနညါခိၣ်သၣ်နီၤ, ညါစုခိၣ်သၣ်, စးဘိနိဖံ, ခိၣ်သၣ်ဃံ, ဝံမး. ဖံ tiger နီၤတဝဲ, ညါဘီၣ်သိၣ်, ဘီၣ်ဘၣ်န့ၣ်, အညါဝံၤမးမုၢ်, ညါတဲာ်ဒီးကမီၤညါလီၤ, ဒီးညါလီၤမးနီၢ်ကဒိးယၤဒီးယၤတဘၣ်ဘၣ်နီၤ, ပှၤညါတဲာ်လံ, ညါဝံၤတံၢ်, မိၢ်သၣ်ဟဲဘျ့, ဒီပုၢ်ဝဲၢ်, မိၢ်သၣ်ဟဲဖးန့ၣ်, တနံၤညါ, ဟဲဟဲ, လီၤတံၢ်ကျးလီၤဝဲ. ဖုဒ့ကီၢ်ခဲတဲကိာ်ပူၤတဟဲဘၣ်အီၣ်တဝံၣ်ဘၣ်ဒံး, ကိာ်ပူၤဟဲမးအီၣ်ဝံၣ်လီၤ. အီၣ်ဘျါတၢ်ဂ့ၢ်တအိၣ်ဘၣ်ယဲဒၣ်. ပဘၣ်တကိးဒီးပှဲၤဝံၣ်မး, ဝံၣ်ကိးမီၤ, ဝဲစ့စ့လီၤဒီးပှဲၤဝံၣ်မး, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်, မ့ၢ် ကလၢကမူ ညါဘၣ်ဂီၢ်, ဝံၣ်တံၢ်နီၤ, ဝံၣ်တပှၢ်ဟဲတပှၢ်တဝဲ, ယါမ့ၢ်လီၤဒီးဘၣ်, တၢ်အီၣ်လၢဝံၣ်ကတၢၢ်တခါလီၤ, တၢ်အီၣ်လၢဝံၣ်ကတၢၢ်တခါလီၤ, ယါမ့ၢ်လီၤ. ယါမ့ၢ်လီၤ, အဟဲယါ, ယမုၢ်ဂၤမ့ၢ်အီၣ်ဒီး ယမုၢ်ဂၤမံချၢဘၣ်. တၢ်နီၢ်ဘၣ်လၢမုၢ်ဂၤကလဲၤထီၣ်ကီၢ်ချၢဟီဒီး, မုၢ်ဟါလၢမံတချုးလၢၤ, မုၢ်ဂၤဟဲအီၣ် မုၢ်လဲၤအိၣ်ဒီးကန့ၢ်သၣ်ဆံးဆံးယၤ, ယါမံတချုးဘၣ်, မုၢ်ဂၤတဲဝဲယါမံမုၢ်, မုၢ်ဂၤက, ကၠီမး, ဝံၣ်မး ပှၤဒီးပှၤ, ဟဲပျံၤ, န့ၣ်ညါ, ဝံၣ်ပှၤ, ဝံၣ်မုၢ်ဝံၣ်နီၢ်လီၤဒီးဝဲ, တံၢ်ကျး, ထူၣ်ခုမး, မိၢ်သၣ်ဟဲကလဲၣ်, ပပၢၤလီၤ, မ့ၢ်လံ, မဲာ်သၣ်ဘ့ၣ်ထီၣ်ဂီၤလံကီး, မဲာ်သၣ်ထီၣ်ဂီၤကဲမိၢ်ကသၣ်ဘ့ၣ်ဒီးခုမး, ကွၢ်ကုဆူၣ်ဝါဃဲ, ဝံၣ်တပှၢ်နီၤ, အိၣ်တအါ, အိၣ်မ့ၢ်အါဒံးနီၤ, ဆဲး, ဝံၣ်မးဆဲးမး, ဝံၣ်တပှၢ်ဒီးပဝဲအီၣ်ဘၣ်တကိး, ဝံၣ်ဝံၣ်ဟဲဟဲလီၤဝဲ ကယီၤတၢ်မၤကဝံၤ, အလါပှၢ်နီၤ, တယံာ်ဘၣ်ဘျီလၢဃ့လၢ, မ့ၢ် ကျဲဒီး, မၤကျီဆံၣ်ထံနီၤ, မ့ၢ်ပၢ်မၤကျီဆံၣ်ထံ, အမ့ၢ်သးလီၤကတ့ၢ်, သးလီၤကတ့ၢ်ဝံၣ်မး, မၤတရီအီၣ်ဃာ်ယၤမ့ၢ်တဘၣ်ဘၣ်, အလိၣ်လၢမံၤဖှဲးတစဲးဖိဝဲဒီး, တၢ်ဃိထံအိၣ်ဘၣ် မ့ၢ်, ကမ, ထံန့ၣ်ဖးချ့ယၤ, လၢကန့ၢ်သးဖျိးဒီးဖီလၢပာ်ကုၢ် ညၣ်ဖီညၣ်ဆဲးမးနီၤ ကဘၣ်နီၤ, ဝံၣ်မး, ဟါနၤလၢတိၢ်မး, မၤန့ၢ်ပှၤတၢ်ဂီၤကၠီတိၢ်မး, ပမ့ၢ်သုးဝဲလဲၣ် နကနၣ်ဝဲလၢပမံၤ, ယၤမံၤလီၤ, မံၤကဲ, မံၤကမီၤ, ဟဲထီၣ်ဖုး, ဟဲဖုးဘူၣ်ထုကလုာ်အီၤ ဝံၣ်မး, ဝံၣ်မးလၢပှဲၤ, ဝံၣ်လီၤသ့ကျး, ကိးယိၤကပၢၤယွၤ, ဝံၣ်မး တၢ်ဝံၣ်ကနဘၣ်ကိးမးတပှဲၤ, သုအမုာ်မး, မုာ်ဂၤတဲဝဲ, ပညီတၢ်ထီတၢ်ဝံၣ်တၢ်ကီနီၤ မ့ၢ်ကလဲၤဒီးအိၣ်ဘှံးနံၤ မ့ၢ်ကလဲၤဘၣ်လဲၤဒီးကဒီး အံၤမုၢ်ဂၤကညီကီၢ်ယုၢ်ဒီးလဲၣ်, မ့ၢ်ကကွၢ်ဘၢဘၢ, ဘၣ်သ့ၣ်ထံၣ်အီၤလၢဝံၤပူၤဆူဆူဒီး, ဝံၣ်မးဒီးဝံၤ, ဝံၣ်သိဆၢ, အမ့ၢ်ဘျဲၣ်ဘၣ်, သ့ၣ်ခးထံၣ် မ့ၢ်ဝံၤဒီးဘီၣ်ပှၢ်ဒီးပှၢ်, အိၣ်ပှၢ် အကလဲၤလၢမ့ၢ်ပှဲၤနီၤကမနီၤ, လဲၤဒုးအီၤလၢဖျၢၣ်နီၤ, ဆိကမိၣ်, နစးပနိၣ်သ့ဘံဘိန့ၣ် နအီၣ်ဝံၣ်ဘၣ်ဃး, ပၢ်အီၣ်လီၤဘျါကိာ်ပူၤခဲကိာ်အံၤ, လၢတၢ်လီၢ်ခံကတၢၢ်ဘၣ်မး, လၢလံတၢ်ပှဲၤ, အီၣ်လီၤဘျါလၢကိာ်ပူၤကလီၤဝံၣ်သိကိာ်ပူၤ, ကိာ်ပူၤဟဲအီၣ်လီၤဘျါ အဝံၣ်သိဆဲးဘျီ ကိာ်ပူၤဟဲဘျါဝဲန့ၣ်ဒီး, လၢသးအီၣ်ဝံၣ်ဘၣ်, sorry နီၤ, အပူၤဝဲ, ညါဘိးခၢၣ်သွံဒံးဒီး ကယီၤလၢထံဒီး ပၢ်တကုၤဘ့ၣ်ခံဘ့ၣ်ကၢ်ဒီးပှဲၤ, ဆၢတပှၢ်, ဆၢမုၢ်ဆၢနီၤလီၤ ကုၤလီၤဒီး ပုၢ်ကလၢလီၤ, အဘီၣ်နီၤ ကမနီၤ ဝံၣ်ကိးမီဒီးပှဲၤ, အဘၣ်ကိး, ဝံၣ်မး, တံၢ်ကျးဒီးဝဲ, အလၢဝံၣ်ဘၣ်ဒီးကံၢ်သိဒီးဝံၤလီၤနီၤ ကဘၣ်နီၤ, သိဒီးဝံၤ, မ့ၢ်ဧါ, သိဒီးဝံၤန့ၣ်, သိးဝံၤဖဲလဲၤဒိးန့ၣ်, စူၤလၢဝံၣ်မး, ဝံၣ်မး, ဝံၣ်မး, ဆၢတပှၢ်နီၤ. ယသိးဆဲးနမူလီၤတပှၢ်, ဝံၣ်မးလၢပှၢ်, ဝံၣ်မးဝံၣ်နီၤ. ဘျီကန့ၢ်သး, ဆံဆံပဲး. ယဘျီထၢ မ့ၢ်ဟဲက့ၤလၢတၢ်ကိၢ်ခါဒီး, ဃုလၢဃါဘၣ်, လၢဃါ, မ့ၢ်ဃီဒီးလၢဃီဘၣ်ဒီးညၣ်ဂုၢ်ညၣ်အိၣ်ကဘၣ်, ဃီဘၣ်ညၣ်မတ့ၢ်နီၤ, ဒီးညၣ်မတ့ၢ်, တဘိဘိဒုးကွၢ်က့ၤလီၤနီၤ. ဒ်န့ၣ်တအီၣ်ဂီၢ်တအီၣ်ဘၣ်. ပှၤ နီၢ်ခုမိၢ် အီၣ်တက့ၤတိဝံၣ်မး, နီၢ်ခုမိၢ် ယတိဂၤက့ၤလၢ ယမုၢ်ဂၤ ဒီးပှၤတၢ်သ့ၣ်နီၣ်မးနီၤ, လၢပဆၢတိထူဒ်နီၢ်ခုမိၢ်အီၣ်ဒ် ဘျဲနီတဘျီဘၣ်. ဝံၣ်မး, မ့ၢ်ဒီး တိတၢ်လၢဆၢတိထူဒီး ပမုၢ်ဂၤ မ့ၢ်ဟဲက့ၤအီၣ်တကိးမဲာ်ဒီးပှၤဒီးဖးဝံၣ်, မုၢ်ဂၤလၢ ဘၣ်တၢ်ခိၣ်တက့ၤဒီးပှၤ, မုၢ်ဂၤဒီးစၢတၢ်ကလုၢ်မး, မ့ၢ်တၢ်ကိၢ်ခါဒီးကတက့ၤအိၣ်လၢၤဘၣ်ခုဘၣ်နီၤ. အိၣ်လၢၤဘၣ်. တၢ်စူၤခါတၢ်ဂၢၢ်ခါအိၣ်နီၤ, တၢ်စူၤခါအိၣ်တနီၤအိၣ်စၢ်, တၢ်ဂၢၢ်ခါဒ်ဒီးပ့ၤပၢပာ်, ယမုၢ်ဂၤဘၣ်ဒီးအသးဖှံ, သးဖှံလီၤဂာ် ယမုၢ်ဂၤဖိခွံခွံလီၤ, ကလုၢ်အသးခိၣ်ဧါ, မုာ်မးနီၤ. မ့ၢ်ပမုၢ်ဂၤလၢ တဲဒၣ်ပှၤဆူၣ်ဆူၣ်န့ၣ် ဖဲအမၢနသးဝံၣ်ထးကိရံယါဂၤန့ၣ် သးဖှံလီၤဝဲ, ဝဲန့ၣ်ယမုၢ်ဂၤန့ၣ် ဘၣ်ဒီးအတဲအဘၢဘၢလီၤ. ယမုၢ်ဂၤမ့ၢ်သးဝံၣ်ခိရံယါ, ယသးဝံၣ်ခိရံယါ မုၢ်ဂၤမၤလိကယၤဒီး, နက့မုၢ်ဂၤတဲအဘၢဘၢ တသးဝံၣ်ယၤခိရံယါဘၣ်ဖျၢၣ်နီၤ, ယကနၣ်ယဘၣ်သးန့ၣ်, နီၢ်ခုမိၢ်, အမုၢ်ဂၤသးဝံၣ်ဂီၤဘျီ ဝဲကနၣ်ဝဲတဂၤဒီး ဘၣ်လၢယီၢ်လၢထံ, ဝဲကနၣ်တဂၤ ဝဲနံၤလဲလိာ် ပယဆိသးဘၣ်လဲၣ်ဘၣ်တဂၤ, တဲဒၣ်မုၢ်ဂၤသးန့ၣ် နသးကလၢမုၢ်ဂၤသးဝံၣ်ထးခိရံယါ ဝဲနံၤလဲလိာ်, မ့ၢ်ဘၣ်မး ယမုၢ်ဂၤန့ၣ် တမ့ၢ်ဘၣ်ညါတဲအါဘၣ်မး သးဝံၣ်ထးဖျၢၣ်န့ၣ် ယဘၣ်သးန့ၣ်. မုၢ်ဂၤ အဲၣ်ပှၤဂ့ၤမးနီၤ, မုၢ်ဂၤအဲၣ်ပှၤကိးဂၤလဲၣ်, အဲၣ်ပမုၢ်ဂၤကိးဂၤဒဲးလဲၣ်. မုၢ်ဂၤဖးတံၢ်နီၤ, အဲၣ်ကိးလဲၣ်, ပှၤဖုသးဝဲ, ဖုသးဝဲ, ကိးလဲၣ်, ထီဒါဘှဲဘှါ, ဝါ, ဝံၣ်မး, ဒီပုၢ်ဝဲၢ်, တနံၤညါဒုး, ပှၤတ့ၢ်ကျး ညီတအါဘၣ်သ့ၣ်ဒီးတၢ်လီၤတၢ်လၢ်ဘျီနီတဘျီဒီပုၢ်ဝဲၢ်, တဝီဂီၢ်ဝံၣ်မး, ဝံၣ်ဝံၣ်ဒီးကကးလီၤဒီပုၢ်ဝဲၢ်, ဃၢဃၢမုာ်မး ခမနီၤ, မုာ်မး, မုာ်လီၤတ့ၢ်, အမုာ်သးဟဲဖဲညါတနံၤ, ဃုအီၣ်မုာ်မး အဝံၣ်မးဒီပုၢ်ဝဲၢ် လီၤတံၢ်ကျး, လီၤတံၢ်ကျးနီၤ, ဝံၣ်ကိးမီၤ ညါဖိကၢၢ်ကွံာ်နီၤ တဝဲ ကျါနၤ, မူလဲၤဃ့ထံကျါနၤ, န့ၢ်သၣ်ဒီးကျါနၤ, မ့ၢ်ထီၣ်သၣ်ဒီးကျါနၤ, တၢ်အိၣ်ဒီးသးပှၤသံတိ ခံတိ ပှၤသံ, နခုမိၢ်ဘၣ်ဒဲးန့ၣ်ဘၣ်, ယၤဝဲ, အံၤန့ၣ်ဘၣ်, အံၤန့ၣ်ဘၣ်ပှၤ ဒိၣ်ခိၣ်သၣ်သိးဒီးကျါနၤ တဝဲအထံဟီၣ်ဟးကမိၢ်, ဘၣ်ပိာ်လီၤ, ထံဆံၣ်နီၤ, ဝံၣ်မးတဝဲ, ဝံၣ်လီၤတ့ကျါ, တ့ကျါတဝဲ, န့ၣ်ဝံၣ်ဝံၣ်, ဒီးဝဲ, ဝံၣ်ဝံၣ်ကးကး, ယၤနၤတကုးနီၤ စးဘူးနုၣ်, ကၠီကီးလိဘၣ်နီၤ ညါစု, ကၠီကီးလိ စးဘူးနုၣ်, စးဘူးနုၣ်သံဟး စးဘူးနုၣ်ဟး တၢ်နးဒ့ခံစူၤန့ၣ်လဲၣ်, ကဲနုၣ်ဟး နုၣ်ဟး တဲဒၣ်ကဲနးဒ့မး, စးဘူးနုၣ်သံ, ကၠီမၤလိဘၣ်ကီးလီၤဝဲ, ကၠီပမုၢ်ဂၤပဒီပုၢ်ဒီဝဲၢ်မၤလိဘၣ်ကီးလီၤဘၣ်ကိးဂၤဒဲးလီၤ, ဝဲတဲကီးလီၤဘၣ်ဘၣ်လီၤတဲယလီၤ, အဂီၢ်ဒိၣ်ဒံးအညၣ်ဆၢမးတဝဲ အဘၣ်တကိး, ဝံၣ်မးနကမနီၤ, မ့ၢ်န့ၢ်ကနၤလၢ အိၣ်ကံလိ 10 တဘိဒီး ယလီၤဘျးကီၢ်ပူၤမး, ဝံၣ်အကဘၣ်, ညၣ်ဆၢကွ့ၢ်, အမုၢ်သၣ်ဟဲဘျီနီၤ, ပၢ်တဝဲ, ညၣ်ဝံၣ်မး, မ့ၢ်နီၢ်ဖိသၣ်ခါဒုးအါမး, ပနီၢ်ဖိသၣ်ခါပမိၢ်ပၢ်မၢအီၣ်မံၤမ့ၢ်ဝံၤမးအီၣ်ညၣ်, နီၢ်ဖိသၣ်ခါန့ၣ်, နီၢ်သၣ်ခါန့ၣ် ဝဲန့ၣ်ပှၤလီၤခီပၢ်လၢ်ဒံးဧါ, ပရဲၣ်လီၤန့ၣ်ပှၤညၣ်ကဲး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 ဝးဝးလီၤခီဒီး, ပကစၢ်ဒီးဘၣ်လီၤဘျီ, မ့ၢ်လၢ ယကၠီတဃဲၤထီၣ်ဒီးဂၤန့ၣ်, ဝဲန့ၣ်လီၤတ့ကျါ, တ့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 လၢကၠီ, မ့ၢ်န့ၣ်အိၣ်တီၢ်ဒၣ်တၢ်လီၤ, အီၣ်ညၣ်သဲးမး, လၢဃံဒီးကွဲးသ့ၣ်မး ယၤဝဲကရူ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 လဲၤချ့သ့, ညၣ်န့ၣ် ဒီပုၢ်ဝဲၢ်မ့ၢ်အီၣ်လဲၤတဂၤတဘိန့ၣ်နီၤ ညၣ်ဖးလဲၢ်နီၤ ပာ်ကးဝဲဒၣ်လၢညါ, အဝဲမၤခံဘိ, ဝံၣ်မးတဘၣ်, ဝံၣ်ဝံၣ်ကးကး, တၢ်မ့ၢ်တၢ်အီၣ်ညၣ်တဘျဲးဒံးဘၣ်, ဘျဲးဘၣ်, ညၣ်တဘျဲးဝဲဘၣ်, နီၢ်ဘျဲးဘၣ် နဃုအီၣ်ဘၣ်ဒံးဃုဘၣ် နခံန့ၣ်မး, ဘၣ်န့ၣ်ဒီးစးဘနိၣ်ဒီး, မ့ၢ်, ဝံၣ်မး, တ့ကျါ ဒီပုၢ်ဒီဝဲၢ် Go to river ဒီး yummy, မ့ၢ်, Go to mountain ဒီး yummy, မ့ၢ်, ဒီပုၢ်ဝဲၢ်, ဝံၣ်မး, တၢ်မ့ၢ်အီၣ်တဘျဲးဘၣ်, အီၣ်ညၣ်တဘျဲးဘၣ်နီၢ်ဃုမးနီၤ, တၢ်အီၣ်တၢ်အီဒီးကျါနၤနီၤ ဒီပုၢ်ဝဲၢ်နီၤ တနံၤညါဒီး, ညၣ်ဖိဒီးဘျဲးအီၣ်ဝဲဘၣ်နီၤ, ညၣ်ဖိဒီးစးကဲးနီၢ်ဃုမးနီၤ, တၢ်ဒိးတၢ်လၣ်ဒီးအီၣ်ဘျဲးဟီက့ၤ, ကဲဒီပုၢ်ဝဲၢ်နီၤ တနံၤညါဒုးအီၣ်ဝံၤလံနီၤ, စံးဘျုးအါဒီပုၢ်ဝဲၢ်ဒိၣ်မးနီၤ လၢဟ့ၣ်ဂံၢ်ဟ့ၣ်ဘါပှၤမးမးနီၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဂၤဒဲးနီၤ, တနံၤညါဒုးပအီၣ်ဝံၤလံ ပကမၤကတၢၢ်ကဒီပုၢ်ဝဲၢ်နီၤ, ဒီးစံးဘျုးအါပဒီပုၢ်ဝဲၢ်ကိးဂၤဒဲး လၢဟဲကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီန့ၢ်ဒီးပှၤစုမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူတကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีค่ะ.